ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ်န့ၣ် ဒီးပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီးစွါ Karen Story Book န့ၣ် တကတီၢ်ညါန့ၣ်ဒီး ယဟဲက့ၤန့ၣ် ယကတဲပျးန့ၢ်ကဒီးသု သရၣ်ဖးဒိၣ်ဖးခ့ယုၢ်လီၤနီၤ. သရၣ်ဖးဒိၣ်ဖးခ့ယုၢ်အကိးန့ၣ် ကဲဝဲဒၣ်အကိး 50, အကိးန့ၣ်ဒီးတၢ်အကိး 50 န့ၣ် ကမၤဝဲသးကလဲၣ်နီၤ ဒီးပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ခီန့ၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးလီၤနီၤ ဒီးပကလဲၤလၢသရၣ်ဖးဒိၣ်ဖးခ့ယုၢ်အကိး 50 အံၤန့ၣ်လီၤ. ကဲနၤ တၢ်တဲဝဲပှၤသရၣ်ဖးဒိၣ်ဟဲက့ၤနီၤ ဖးခ့ယုၢ်န့ၣ် ဟဲက့ၤဝဲတုၤလၢအဒူသဝီဘျီန့ၣ် အိၣ်ဝဲဒ်လၢညါအပူၤကွံာ်အသိးန့ၣ် ဒီးပမ့ၢ်ဘၣ်က့ၤတဲက့ၤကဒီးလၢ အဝဲဖးဟူပိာ်တဂၤန့ၣ်ဒီး ဖးဟူပိာ်တဂၤန့ၣ် စးထီၣ်တခီတၢၢ်မ့ၢ်လၢ အဝဲပျးထီၣ်ဝဲဒၣ်နီၤ သရၣ်ဖးဒိၣ်ဖုဝါခိၣ်တဂၤန့ၣ်အခံန့ၣ် ပျးဖုဝါခိၣ်တဂၤန့ၣ် က့ၤ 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 ကၠီဝါန့ၣ် ပှၤတဝီတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် ဝ့ၢ် က့ၤဝဲတဝီဖဲန့ၣ် ဘၣ်မးသၢတိာ်လွံၢ်တိာ်လံနၤဧၢ. တဘျီန့ၣ်ဒီးဖးဟူပိာ်ကၠီ လဲၤနၤဖု ဒီးနဲနဒူနတဝီဖျၢၣ်ယံာ်ရၤလဲၣ် နပဟဲက့ၤတၢ်ဒီးပှၤထီၣ်ဘးလၢအနွံလၢအလါလံဒီး ဒီးတုၤလၢနဒူနတဝီဒံးဧါ. အဝဲဟဲက့ၤလၢကျဲခါဒီး ပကတဲလဲၣ် သရၣ်ဖးဒိၣ်ဖုဝါခိၣ်တဂၤန့ၣ်န့ၣ် မၤစၢၤဝဲဘၣ်ဃးလၢပှၤဆိးက့မံနီၤ ပကတဲလဲၣ်ဒ်သိးလၢသရၣ်လၢကျဲတၢ်အူတၢ်ပီတနီၤဒီး ဟးကူဆါယါဘျါပှၤညီန့ၣ်မးနီၤ. ပှၤဖးဟူပိာ်န့ၣ် ပျးပျးပျးခံလီၤဒီး တၢ်ကၢၣ်ထီၣ်ညါမၤသးက့ၤနၤ ဝ့ၢ်ဖုနတၢ်န့ၣ် နဒၢတအိၣ်နလီၢ်တအိၣ်ဒ်လဲၣ်နၤ ဟဲက့ၤပျးနခံဖးယံာ်လံဒီး တဘျီဒီးဖုဝါခိၣ်န့ၣ်တဲ ဖုလံဧၢ, သးဝဲဒုးသးမ့ၢ်တဲနၤလၢအလၢာ်အစ့န့ၣ် သးလဲၤတုၤဖဲန့ၣ် သးအိၣ်ဖဲန့ၣ် သးလဲၤတုၤဖဲန့ၣ် သးမံဖဲန့ၣ်လီၤ. ဟ့, ဝ့ၢ်ဖု နမၤတၢ်န့ၣ်ဒုး အ့ၣ်ပြ့ဝဲသ့နၤ, နဟးမံဟးပိာ်ဟးလ့ပိာ်လၢနပှဲၤလဲၤလိာ်ပှၤ, ပှၤဖုနတၢ်အံၤမံၤမ့ၢ်ဘၣ် ဘၣ်က့ၤလၢယဖုအိၣ်လၢသ့နၤ. တဘျီဒီးဖုသးပှၢ်ဖုဝါခိၣ်တဲအီၤဒီးဖုလံ ဒီးဖုဒီးနက့ၤမ့ၢ်မုာ်ဒီးနက့ၤသ့, အဝဲဝံဒီးထၢၣ်မီၢ်ကဟဲက့ၤတပှၢ်တၢၢ်နၤ. တဘျီန့ၣ်ပှၤလၢအကျါန့ၣ် အတၢ်ပိာ်မုၣ်ဖဲန့ၣ်အိၣ်လွံၢ်ဂၤန့ၣ် ပှၤဂဲၤကလံၤပှၤသူၣ်ဝံၣ်သးဆၢတၢ်ဖိတၢ်ပိာ်မုၣ်လွံၢ်ဂၤန့ၣ်န့ၣ်, အတဲအီၤဒီးကၠီ, တလိၣ်နက့ၤဘၣ်နီၤ တၢ်ယံၤစၢၤတလၢာ်လီၤဒီး, တၢ်ယံၤစၢၤတလၢာ်နာ်က့ ဘၣ်က့ၤဒ့မုၣ် ဟးပျဲကဲလဲၤလိၤဒံး အပှၤဟးမံလၢသ့ၣ်သ့ၣ်ခီၣ်ထံးဝၣ်ခီၣ်ထံး အပှၤမၤပှၤဒူသဝီတဖျၢၣ်တဖျၢၣ်မၤပ့ၤဘၣ်. အပိာ်မုၣ်ဖဲန့ၣ်ကျါတဂၤတဲအီၤ ဒီးပဖုန့ၣ်အတၢ်တဲလိာ်ကွဲတၢ်လီၤ နတသ့ၣ်ညါတၢ်ဂဲၤလိာ်ကွဲလဲၣ်န့ၣ်, နတဲတၢ်ဒီးဖုဒီးပကနၣ်န့ၣ် နတဲနံၤတဲအ့မီၢ်တၢ် နတဲလိာ်ကွဲမးဖုဘျီဘျီ, နဆိတံၢ်အီၤဘျီဘျီ, ဒီးတၢ်ပတဝီဒုဒၣ်, ဖုန့ၣ်န့ၣ် သးမ့ၢ်တဲနၤလၢအလၢာ်အစ့ကၠီဧၢ, ပဖုန့ၣ်န့ၣ် အဝဲဟးဘီကူဆါယါဘျါဝဲဒၣ်ပှၤဒူဖိတဝီဖိ, အဝဲန့ၣ်တဝီကျါဒီး ပဟဲဘၣ်လၢာ်လံ တၢ်မ့ၢ်သးလၢပဟဲက့ၤကတကပၤအီၤ ပဟဲက့ၤကတပၤဒ်အံၤဒ်စုမဲာ်ညါနီၤ ထီၣ်ဘးလၢအနွံဧါ တနွံခံနွံဖဲန့ၣ်ဒုး ပက့ၤလၢကျဲခီဒုဒီး ပကက့ၤတိတဝီတဘျုးဖျၢၣ်ဒံးညါ, မ့ၢ်ဝံၤန့ၣ်ဒီး ပက့ၤကတုၤလၢပတၢ်အိၣ်တၢ်ဆိးအလီၢ်လီၤ. အီၤ ကန့ၣ်ဟီနၤဧၢ, က့ၤထီၣ်လၢလံာ်ပူၤနၤ, က့ၤထီၣ်လၢလံာ်ပူၤလီၤဒုးဖျီ, ဒီးဖုလံၤကံမ့ၢ်သးနတဲနကက့ၤ နခိၣ်ဟဲက့ၤပၢၢ်ထီၣ်လံမး, အလါ က့ၤမုာ်လီၤညါဘၣ်ဖု တၢ်ယံၤစၢၤတလၢာ် က့ၤတမုာ်လီၤဆိ, သုသ့ၣ်န့ၣ်က့ၤ က့ၤဝဲန့ၣ် ပှၤပမ့ၢ်တဲလၢအဖုန့ၣ် တဝီတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ ပှၤထီၣ်ဘးဖဲန့ၣ်လွံၢ်ဖျၢၣ်ယဲၢ်ဖျၢၣ်လီၤဒုး, ဖုန့ၣ်ဟဲက့ၤတုၤမးလၢတၢ်အိၣ်တၢ်ဆိးအလီၢ်လၢအဒူသဝီန့ၣ်, ဝဲတုၤလၢတၢ်အိၣ်တၢ်ဆိးလီၢ်လၢတဝီန့ၣ် တၢ်တဲဝဲပှၤဖုသးပှၢ်တဂၤဒၣ်, တုၤလၢဘ့ၣ်လီၤက့ၤဝဲအကူအကၤတၢ်ကျါန့ၣ်ခဲလၢာ်ခဲဆ့လီၤဒုး အဖုသးပှၢ်ဂၤတကဲပှၤကလီကလး, တၢ်ဖုသးပှၢ်တဂၤအံၤန့ၣ် အကဲဝဲဒၣ်ဖုဝါဖးဒိၣ်နၤ ဖုဝါသီၣ်တၢ်ကူတၢ်ကၤဝါနၤဧၢ, အဃိန့ၣ်ဒီးပှၤကကိးလၢဖုဝါလီၤ တမ့ၢ်ဖံဝါဘၣ်နီၤ, ပှၤတဲလၢဖံဝါလဲၤလဲၤလီၤ ဖုဝါတအိၣ်ဘၣ်ဒုးတမ့ၢ်ဘၣ်နီၤ, ဖုဝါန့ၣ်အိၣ်, တၢ်သီၣ်တၢ်ကူတၢ်ကၤဒီးပှၤကိးလၢဖုဝါ က့ၤတုၤလၢဖုဝါ, ဖုဝါခိၣ်တဂၤယၤတၢ်လီၢ်တၢ်ကျဲလၢနကွၢ်န့ၣ် ပှၤကူပှၤကညီဖဲန့ၣ်သ့ၣ်တဖၣ်န့ၣ်, အါဒၣ်တက့ၤလၢပှၤကူပှၤသီၣ်ဝဲဒၣ်တၢ်ကူတၢ်ကၤဝါလဲၤလဲၤလီၤနီၤ, ကဲဝဲဒၣ်ဘၣ်ဒီးတၢ်စီတၢ်ဆှံအဒူသဝီဒီး ဖးဟူပိာ်န့ၣ်ကွၢ်လၢ ပှၤမံၤခိၣ်သိးကျါဟံၣ်ပူၤဃီပူၤသ့ၣ်တဖၣ်န့ၣ် ပှၤကူပှၤကညီဒီးတအါထဲန့ၣ်ညါစ့ၢ်ဘၣ်, ဟံၣ်ခိၣ်န့ၣ် အိၣ်ဒၣ်ဖဲန့ၣ် ခွံဖျၢၣ်အဖျၢၣ် 10 လီၤ. မ့မ့ၢ်လၢဖုဝါတဂၤန့ၣ် အိၣ်တၢ်လီၢ်အကျဲခီန့ၣ် ပှၤပာ်ပနီၣ်န့ၣ်လၢကစၢၢ်ပျိၢ်ခိၣ်ဖိတစဲးဖိ ကမၤဝဲဒ်သိးအပိာ်ဒ်သိးဒီးဖၠၣ်အသိးန့ၣ်, မ့မ့ၢ်ဒ်သိးလၢအဖိအလံၤန့ၣ် တၢ်အိၣ်ဒီဒူၣ်ဒီထၢညါန့ၣ် ပှၤက့ၤတုၤလီၤဒီး ပှၤချံးလီၤပှၤခီၣ်ပှၤကလီလီၤတဂၤတဂၤန့ၣ်, ပှၤဖးဟူပိာ်န့ၣ် ကၠီထံမးသးယံၤနီၤ ပျဲနဖုတဂၤအံၤ ပှၤထံၣ်ဒီးပှၤဘါထီၣ်မးကိးဂၤဒဲးနၤ, လၢသးဖုမးပှၤတဘါလီၤကယၤ တၢ်စိတၢ်ကမီၤတပြဲလံဒီး, ဘၣ်ဒီးဖုသးပှၢ်ဒီး တၢ်အူတၢ်ပီဖးန့ၢ်လၢသၢ, ပှၤမၤသးဝဲသးမုာ်ဒီးတကဲးက့ၤ တဘျီန့ၣ်က့ၤထီၣ်တုၤလၢဖၠၣ်နၤ, က့ၤထီၣ်တုၤလၢဖၠၣ်န့ၣ် တၢ်တဲဝဲတၢ်တတီၤန့ၣ် မၤဝဲဒ်သိးဒီးဖၠၣ်န့ၣ်, ဝဲဖါဟူပိာ်န့ၣ် တုၤလၢက့ၤထီၣ်ဝဲတုၤဖဲန့ၣ်တဘျီန့ၣ် နကွၢ်အဲၣ်မ့ၢ်ဘၣ်ဃးလၢပှၤညါဘီၣ်ညါကၢ်ရဲၣ်နဲအီၤ အတၢ်ရဲၣ်ပှၤတကဲအဘီတကဲန့ၣ် အိၣ်မးဖဲန့ၣ်ဃုဂၤနွံဂၤန့ၣ် ဒီးပိာ်မုၣ်ဒီးပိာ်ခွါန့ၣ် အသုသ့ၣ်န့ၣ်ဆ့ၣ်နီၤတဂၤတဂၤတဂၤဒီးလံာ်တဂၤတဘ့ၣ် လံာ်တဂၤတဘ့ၣ်န့ၣ် ဆ့ၣ်နီၤဖးဝဲဃဲဃဲနၤ ပှၤတဘျီန့ၣ် အိၣ်အိၣ်ဝဲကနၤ ပှၤတုၤလၢမုၢ်ဘၣ်အီၤမ့ၤအီၤထံလီၤဒ်န့ၣ် အသုသ့ၣ်န့ၣ် ပှၤမၤန့ၢ်အီၤမ့ၤဒီးထံဖိသ့ၣ်အ special လီၤ တလိၣ်ဘၣ်ဖီအီၤတ့ၤအီၤမၤနီတမံၤဘၣ် ဝဲန့ၣ် အိၣ်မူတလီၤဆီဒီးစီၤပၤဘၣ် နကနၣ်တဘျီန့ၣ်ဝံၤန့ၣ် ပှၤမုၢ်ဘၣ်လံ မုၢ်ဟါလီၤအီၤတဘျုးလၢတခါညါတဲသကိးတၢ်ဃဲဃဲနၤ အတဘျီန့ၣ်ဒီး ဖါဟူပိာ်န့ၣ်တဲအီၤဒီးဖုဖးဒိၣ် ဒီးတမံၤဂ့ၤတမံၤဂ့ၤဒီး မ့ၢ်သးဒ်ကသံကွၢ်လိာ်သံကွၢ်ဃီနၤနၤ တၢ်လၢနၤတဂၤအံၤဘၣ်လဲၣ်နၤ နထံၣ်မၤသးဒ်ဒီး နဘၣ်သူၣ်ဘၣ်သးမၤသးတဘၢဘၢ နညါနဟဲက့ၤကွဲမၤသးပှ့ၤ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  ဖုနတၢ်လီၢ်တၢ်ကျဲတခါအံၤဒ် ဘူၣ်သးနၤကြၢးတၢ်ဒီး နတၢ်အံၤမ့ၢ်ကိး taxi taxi ဟဲပိာ်ကၠိယၤတုၤဘၣ်လ့ၣ်ဖု ဖုဝဲခိၣ်ကွၢ်ဝဲမဲာ်နံၤမိၢ်လံ မိၢ်လံဖုလံ ဖုဒုးကတဲလိာ်တဲဃီနၤလီၤ. ဖုကွၢ်လၢနၤတဂၤအံၤ နသူၣ်ဒူသးဒူ နကဲပှၤကညီတဂၤလၢပှၤဖျဲးပှၤဆါ ဒီးအဂၤတမံၤန့ၣ် နကဲပှၤကညီလၢအ့ၣ်စူၣ်အ့န့ၣ်မုၣ် တဲတၢ်ဆူၣ်ဆိးတၢ်မုာ် အကၢ်သိးဝဲ success story ဘီန့ၣ် ဘၣ်ဆၣ်နာ်က့ဖုန့ၣ် ကွၢ်လၢနသူၣ်ခံသးလဲ နသူၣ်ဒွဲသးဒွဲအပူၤန့ၣ် ဝါကဖီလီၤ နကဲဝဲပှၤစီပှၤဆှံပှၤသူၣ်ဂ့ၤသးဝါတဂၤလီၤ. ဝါဟ့ၣ်ထီၣ်ကရံၣ်ယါန့ၣ် ဒီးဖုဒီးသ့ၣ်ညါန့ၣ် မ့ၢ်ထံၣ်ယါန့ၣ်ဒီးဂ့ၤန့ၣ် ဒီးဖါဟူပိာ်တဲအီၤဒီးဖု နတၢ်န့ၣ်နဖိနလံၤဖဲအိၣ်ဒီဒူၣ်ဒီး နဘၣ်သူၣ်ဘၣ်သးလၢသးမ့ၢ် နဆိကမိၣ်ဆိကမးဒ်လဲၣ်. ဖုသးပှၢ်ကီၢ်တဲအီၤ ကဲဖုလံ ဖုဒုးကတဲနၤတီတီလီၤ. လၢမုၢ်ကၢၢ်ခီၣ်ထံးခါန့ၣ် ဖုဒုးဖုလီၤဂာ်နၤလီၤ. နလီၤဂာ်ယၤယၤလီၤ. ဖုလီၤဂာ်နၤဝဲသ့ၣ် ဖုန့ၣ်ဖုဘိမုၣ် ဖုအီသံးမုၣ် နာ်က့ဒီးတမ့ၢ်လၢအီသံးသူၣ်ဂဲၤဖးခုတမ့ၢ်ဘၣ်. ဖုအီသံးန့ၣ် ဖုပာ်ကဲလၢ အကဲဝဲတၢ်ကသံၣ်ကသီတခါယဲလီၤ. တမ့ၢ်လၢအီလီၤလူလီၤဘျၢဘၣ် ဆၢဆၢ တဘျီယါန့ၣ် အဂၤတမံၤန့ၣ် ဖုဝ့လ့ဝါလါပိာ်လိာ်ပ့လ့ယသနာ်န့ၣ် မ့ၢ်ထံၣ်တၢ်အၢတၢ်သီတမံၤဂ့ၤတမံၤဂ့ၤန့ၣ် ကွၢ်လီၤကစၢ်သးဒ်တနၢၤဒုၣ်နၢၤဒါဘၣ်ဖုတဲ. နာ်က့န့ၣ် ဖုန့ၣ်ဖုသးဖှံ ဖုမ့ၢ်တအိၣ်ဘၣ်မၤဘၣ်ဒီးကန့ၣ် ကဲဒ်သိးတၢ်သူၣ်ဖှံသးညီလၢဖုဂီၢ်န့ၣ် ဖုသးပှၢ်န့ၣ်တဲပၠးတဆီတဆီအီၤ ကန့ၣ်ဟး မ့မ့ၢ်လၢဖါဟူပိာ်န့ၣ် စးထီၣ်ဖဲန့ၣ်ဝဲဟဲအိၣ်ဒီးဖုသးပှၢ်န့ၣ် ထီၣ်ဘးဝဲတနွံတီၢ်ဝဲန့ၣ် ပှၤဒူဖိတဝီဖိပှၤဖိပှၤလံၤဖဲန့ၣ်ကတၢၢ်နၤ ဝဲဒီးဖုသးပှၢ်တဂၤအံၤဒီး ပသရၣ်ဖးဒိၣ်တဂၤအံၤန့ၣ် နတိၢ်ဒီးပှၤလံၤခွါတဂၤအံၤဒ် တဲမၤတၢ်ဟူးပိာ်ဟ့လ့တဲနံၤတဲအ့တၢ် လၢညါခီၣ်ထံးခီၣ်ဘိခါဒီး အဝဲအိၣ်မူမူဖိ ကစုကစုဒီးတဘျီညါဒ် အပှၤပှၤပှၤကလုၢ်အါကထါအါတၢ်လဲၣ် အဖိအလံၤသံကွၢ်န့ၣ် အဖိအလံၤသံကွၢ်န့ၣ် ယၤခီ ယၤခီ အဝဲတဲဝဲ ကဲဖိသ့ၣ်လံၤသ့ၣ်ဧၢ မ့ၢ်ဘၣ်ဃးလၢသးဖုလံၤခွါဖါဟူပိာ်တဂၤန့ၣ် ကဟဲအိၣ်ဒီးသးဒ်မ့ၢ်ပှဲၤနံၣ်အပှဲၤသီအပှဲၤလါဒ်သးတသ့ၣ်ညါဘၣ်. အဃိန့ၣ်ဒီး သးကတဲပၠးနသု သုကဘၣ်ပာ်လုၢ်ပာ်ကဲအီၤဒ်သုပာ်ကဲသးအသိးလီၤ. ဘၣ်မနုၤအဃိလဲၣ် ပှၤအါဂၤဒ်ကကွၢ်လၢအဘ့ၣ်ခိၣ် မ့မ့ၢ်လၢသးအံၤန့ၣ် သးကွၢ်လၢအသူၣ်ခံသးလဲ ပှၤအံၤန့ၣ်ဆူညါန့ၣ် ကဘၣ်လဲၤခီဖျိတၢ်ဒီဒူၣ် ကဘၣ်လဲၤခီဖျိဒီးတၢ်အၢတၢ်သီ တၢ်သံတၢ်ပှၢ် လၢကဟးမၤစၢၤဝဲပှၤကူပှၤကညီန့ၣ် ကဟးဒုးထူၣ်ဖျဲးဒၣ်ဝဲပှၤသးသမူလၢတၢ်အၢတၢ်သီအလီၢ်န့ၣ်ဒီဒူၣ်ဒီထၢ အဃိန့ၣ်ဒီး ကဟဲအိၣ်ဒီးပှၤ ဒ်သုပာ်ကဲသးအသိးန့ၣ် သုကဘၣ်ပာ်ကဲအီၤက့ၤ အဂၤတမံၤ ဘၣ်မနုၤအဃိလၢ သးအံၤန့ၣ် သးတိၢ်ဒီးအီၤန့ၣ် သးတဲဒၣ်ပိာ်လိာ်လိာ်ပ့လ့လ့ ဖျါသူၣ်ဖှံသးညီလဲၣ်န့ၣ် သးတိၢ်သးဆိ သးတိၢ်သးဆိန့ၣ် တမ့ၢ်လၢသးတိၢ်သးဆိဒ်ဂုၤဂၤဘၣ်. ပှၤကညီန့ၣ်န့ၣ် သးမ့ၢ်တိၢ်ဒီးအီၤန့ၣ် မ့ၢ်တဲဒၣ်ဟိပိာ်ဟးပာ် ဒ်သိးဒီးဖါဟူပိာ်တဂၤန့ၣ် သးနီၣ်ဘၣ်လၢသးတၢ်အိၣ်မူလၢသးဖိသးဃါ သးညါဘီၣ်ခါ သးကကါအံၤလီၤ သးပိာ်လိာ်ပ့လ့ အဃိန့ၣ်ဒီး သးတဲသကိးတၢ်ဒီးပိာ်လိာ်လိာ်ပ့လ့လ့ တဲနံၤတၢ်မုာ် တဲသးထီၣ်တၢ်မုာ် တဲအ့န့ၢ်တၢ်မုာ် တဲဟီၣ်တၢ်မုာ် ဘၣ်သးသူၣ်သးသးမုာ်လီၤ. အဒံးအဖိအဖိအလံၤကျးကျးလီၤခိၣ် မ့မ့ၢ်ဒီး တဘျီန့ၣ်နၢ်ပှၤ ပှၤဒူပူၤတဝီဖျၢၣ်န့ၣ် ပှၤအဲၣ်ဖူလဲၤဝဲဖါဟူပိာ်န့ၣ် ပှၤသူၣ်ခုသးခု ပှၤပာ်လုၢ်ပာ်ကဲအီၤကိးဂၤဒဲးလီၤ. အိၣ်ဝဲဖဲန့ၣ်တၢ်တဲဝဲတနံၤတခီနၤဧၢ, မ့မ့ၢ်လၢဖါဟူပိာ်န့ၣ် အဝဲတဲဝဲဖုန့ၣ် ကဲဖု, တမံၤဂ့ၤတမံၤဂ့ၤဒုးကဲ သးကတဲာ်ကတီၤသးဝံၤလံ, မ့ၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့ လၢနသူၣ်အိၣ်သးအိၣ်မၤလိသးမ့ၢ်ဂ့ၤ, တမံၤဂ့ၤတမံၤဂ့ၤမ့ၢ်ဂ့ၤန့ၣ် သးကစးထီၣ်မၤလိလီၤ. ကဲ, တၢ်ကူၣ်ဘၣ်ကူၣ်သ့လၢနအဲၣ်ဒိးမၤလိသးခီၣ်ထံးန့ၣ် ကဲမနုၤဒ်လဲၣ်, တဲဘၣ်သးထံၣ် သးကမၤလိလီၤ, သးကတဲာ်ကတီၤသး, သးလုၢ်ထံလုၢ်နိဖုခိၣ်ဆီၣ်ဘုဝံၤလံ. ဖုဝဲခိၣ်ကွၢ်လီၤ, ကဲဖုလံ, မ့ၢ်ကဲန့ၣ်ဒီးတမံၤဂ့ၤတမံၤဂ့ၤန့ၣ် အဝဲန့ၣ်ဖဲဖုအဃဲၢ် ကြၢးပူၤဖဲန့ၣ် နလဲၤကွၢ်ဃဲၢ်မၤကျိာ်ဖဲန့ၣ်တဘ့ၣ်မ့ၢ်ဧါ, အဝဲလဲၤဟံးထီၣ်ကွၢ် အိၣ်မးဃဲတဘ့ၣ်မး, ကဲဖုလံၤ အအံၤန့ၣ် ဃဲမၤကိတဘ့ၣ်န့ၣ် ဖုဒုးဖုပာ်ဒ်နၤလီၤ. အီ, ဒီးနကမၢယမၤမတၤလီၤ ဖုမၤလၢဃဲထူလံၤဘ့ၣ်. ဖုတဲနလဲၤဃီၤကွၢ်လၢ ဖုဒၢလီၢ်ခံန့ၣ်နီၤ, အဝဲတကွံထူၣ်အိၣ်ဖဲန့ၣ်သ့ၣ်တဖၣ်န့ၣ်န့ၣ်, တကွံထူၣ်ဖဲန့ၣ်သ့ၣ်တဖၣ်န့ၣ် ဖုတဲနကဘၣ်ကျီအီၤတထံၣ်န့ၣ် နကဘၣ်ကျီအီၤတထံၣ်ဃီလၢတဲာ်, တခိၣ်န့ၣ် နကဘၣ်ကျီအီၤတထံၣ်, ဘၣ်ဆၣ်နာ်က့န့ၣ် ဖုတဲနကဘၣ်ကျီအီၤတဲာ်လၢအဆၢတအိၣ်ဘၣ်နီၤ. အဝဲကွၢ်ဂီၤဖုသးပှၢ်အ့ၣ်, ဝဲဖု နပျုၢ်ဟီနၤ, အဝဲတဲလိာ်တဲကီး ဝဲပှၤဒူဖိတဝီဖိကတၢၢ်နၤ ဝဲနကိးသရၣ်ဖးဒိၣ်လၢပှၤကလုာ် အဝဲ ဖုဝဲခိၣ်နံၤထီၣ်ဃ့ ဃ့အါဖုလံၤ, ပျုၢ်ဝဲလၢ ဖုတဲတၢ်သ့တၢ်ဘၣ် တၢ်န့ၣ်စုမဲာ်ခီၣ်မဲာ်နီၤ, အလၢ်စုမဲာ်ခီၣ်မဲာ် တၢ်သ့တၢ်ဘၣ်ဝဲလဲၣ်ဖု, နကျီတၢ်လၢဃဲၣ်ဒုး အတိၢ်တအိၣ်ဘၣ်ဒုး ကၢ်လီၤသ့နီၢ်ခါဝဲလဲၣ်နၤန့ၣ်, ကဲကဲ မ့ၢ်ကန့ၣ် နလဲၤပျးစၢ်ကွၢ်သးဒ်ဧါ တဘျီန့ၣ် အဝဲပိာ်ဒီးဖုဝါခိၣ်ခံန့ၣ် ဖုဝါခိၣ်လဲၤလီၤလၢဒၢးချၢဃံန့ၣ်, လဲၤကွၢ်တကွံကျါဖဲန့ၣ် တၢ်အိၣ်မးအထူၣ် 20 30 ညါက့ၤ တကွံသ့ၣ်တဖၣ်န့ၣ်, ဖုသးပှၢ်န့ၣ် ယၤတၢ်လၢဘၣ်ဘၣ်န့ၣ် ကျီဝဲဖဲန့ၣ်တကွံအဖးဆၢဒီးဖးဆၢန့ၣ် လဲၤမၤစွဲ, လဲၤမၤစွဲဒံး, ဖးဟူပိာ်ကွဲး, ဖျဲးနၤဖု နကျီတၢ်ဒီး နတၢ်န့ၣ်အတကၢ်မၢ်, အကၢ်ဝဲသ့ဖု တၢ်မ့ၢ်ဖုလံၤအကၢ်ဝဲသ့ တလီၤကၢ်ဒံးဘၣ်ဟီ, အလါမ့ၢ်ဝဲလဲၣ်, နကျီကီးလဲၤဆူဝဲဒီးနတၢ်န့ၣ် မ့ၢ်ဘၣ်နၤ, အဝဲလဲၤကွၢ်ဝဲ ကွၢ်ကွၢ်ကွၢ် ဘီဝဲချီအတၢ်ကၢ်ပြးနီၤ, ဝ့ၢ်, ဖးဟူပိာ်ဖုမၤဆၢဖုနၤ အ့ ဝ့ၢ်ဖုနၤ နစုဆူၣ်ရၤလဲၣ် နကျီမၤသ့ၣ်လၢ် တကွံလၢ် တထူၣ်ဂ့ၤနမး တဟူဒီး နတၢ်ဖုလံၤ, တၢ်သ့တၢ်ဘၣ်ဧၢ, နကနၣ်တဘျီန့ၣ် ပှၤဖးဟူပိာ်ကုာ်န့ၣ်နၤ, ဖးဟူပိာ်ကျီဝဲတကွံဖဲန့ၣ်သ့ၣ်တဖၣ်န့ၣ် နကျီဝဲန့ၣ် တၢ်တဲဝဲပှၤဃဲၣ်တဘ့ၣ်န့ၣ် နာ်က့တၢ်ဘၣ်ဒီးဃဲၣ်တၢ်အူတၢ်ပီအသ့နီၤ, အဝဲဖးဟူပိာ်ကျီဝဲန့ၣ် ကျီဝဲတနုာ်ဘၣ် တၢ်တဲဝဲတကွံထူၣ်ဖဲန့ၣ်သ့ၣ်တဖၣ်န့ၣ် ကျီဝဲတနုာ်ဘၣ်နၤ, အဝဲကျီဝဲန့ၣ်တနံၤဝံၤတနံၤ, တနံၤဝံၤတနံၤန့ၣ် ကျီဝဲကျီပှၤဖဲန့ၣ် ယံာ်ထီၣ်ယံာ်ထီၣ်လၢတၢ်ထီၣ်ဘးမး 3 လါ 4 လါနၤဧၢနၤ, ပှၤတဘ့ၣ်န့ၣ် ကနၣ်ဖးဟူပိာ်ပှ့ၤဒီးလၢလံနၤဧၢ, လါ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  ဟဲအိၣ်ဒီးဖုဝါခိၣ်ဒီးကမၣ်လံအသး, တၢ်အံၤဒီးပှၤ, အကစၢ်ဒီးတၢ်သ့တၢ်ဘၣ်အိၣ်ဝဲ ပတၢ်သ့တၢ်ဘၣ်တအိၣ် ထိၣ်တတြီမၤပ့ၤဝဲလဲၣ်, တဘျီန့ၣ် အဝဲတလဲၤမၤဃုာ်ဝဲလဲၣ် တလဲၤမၤဃုာ်လၢဖုဝါခိၣ်တဲအီၤ, ပှၤဒီးဖုလံ နတၢ်တဘျီညါန့ၣ် တလဲၤကျီတကွံထူၣ်လၢၤဘၣ်လီၤ. ဖုယလဲၤမၤဃုာ်လၢတမုာ်လၢၤဘၣ်, တမံၤမံၤနကျီ, နမၢယကျီတကွံလၢၤလိၤပှၤ, နဲနကျီနတၢ်သူစုသ့ခီၣ်ဘၣ်အိၣ်ဝဲ တကျၢၤတကျါနီတမံၤ, မ့ၢ်တဲလၢလဲၤထူကၢ်ယီၤကၢ်ဒီးမၤသ့မး. ဖုလံ, ကဲ, လဲၤလဲၤလဲၤ ယကကျီပၠးနၤ. လဲၤဒီးတဝီဒီး လဲၤဒီးတဝီန့ၣ် ဖုသးပှၢ်န့ၣ်တဲအီၤ ကဲဖုလံ, တဘျီညါဖုကမၢနကျီဒီးဖုကတဲပၠးနၤအနံၤ. တဘျီန့ၣ် ဖုသးပှၢ်န့ၣ် ဖီၣ်ထီၣ်ပၠးအီၤဃဲန့ၣ် ကဲဖုလံ, ယၤထီၣ်ဃဲ, အဝဲယၤထီၣ်ဃဲန့ၣ် ယၤလီၤဖုသးပှၢ်တဲအီၤ ကဲဖုလံ, မ့ၢ်ဘၣ်ဃးလၢတကွံထူၣ်သ့ၣ်တဖၣ်အံၤ နကဲဝဲပှၤဒူလၢခိၣ်ကန့ၣ် နကျီတတဲာ်ဘၣ် ဒီးနသ့ၣ်ညါဒီးနမၢယကျီမးလီၤဖု, ဘၣ်ဆၣ်နာ်က့ဖုလံ, ဒ်သိးနကျီကတဲာ်အဂီၢ်န့ၣ်, တၢ်လၢကျီတကွံခါကတဲာ်န့ၣ် တမ့ၢ်လၢနဂံၢ်နဘါဘၣ်, ကဘၣ်မ့ၢ်လၢနတၢ်ကူၣ်တၢ်ဆး, ဒီးနသူၣ်နသး, မ့ၢ်ဘၣ်လဲၣ်ဖု, မ့ၢ်ဝဲသ့ ကဲဖုလံ ယၤထီၣ်ဃဲ ယၤထီၣ်ဃဲ, အဝဲယၤထီၣ်ဖုလံ အဖုန့ၣ်တဲအီၤ ကဲဖုလံ အအံၤန့ၣ် နဆိကမိၣ်ကွၢ်တၢ်ထံ, ထံဆိကမိၣ်ဘၣ်ဃးလၢတကွံတထူၣ်အံၤန့ၣ်, နဆိကမိၣ်ဒ်သိး နကျီန့ၣ် အတိၢ်တအိၣ်ဘၣ် ဘၣ်ဆၣ်နာ်က့နသီၣ်တဲာ် ကဲနဆိကမိၣ်ကွၢ်တၢ်ဒ်န့ၣ်တထံၣ်, ဒီးဆိကမိၣ်န့ၣ်နနာ်အီၤ, နနာ်အီၤန့ၣ် နဘံၣ်လီၤကွၢ်နမဲာ်န့ၣ် အဒ်သိးဒီးနနာ်အီၤအသိးလီၤ. မ့ၢ်ဘၣ်လဲၣ်နၤ, မ့ၢ်မ့ၢ်နစးကွၢ်သ့ တဘျီန့ၣ် နကနၣ်ဖးဟူပိာ်န့ၣ် ပတၢ်ယၤဒီးလၢဘၣ်ဘၣ်န့ၣ် ဘံၣ်လီၤမဲာ်ဆိကမိၣ်လၢအသးပူၤန့ၣ် ဆိကမိၣ်ဒီး တကွံတခိၣ်အံၤဒ်ယကျီန့ၣ် လဲၤမၤစွ့ ဒ်သိးဒီးဖုသးပှၢ်တဂၤန့ၣ် ကျီဘၣ်ဆၣ်နာ်က့အတိၢ်တအိၣ်ဘၣ် မ့ၢ်လဲၤမၤဟူန့ၣ်လီၤကၢ်လီၤ. လၢအဝဲဆိကမိၣ်ထီၣ်ဝဲဝံၤန့ၣ် ယၤလီၤဝဲအဃဲၣ်န့ၣ် လဲၤမၤစွ့ တဘျီန့ၣ်တကွံတခိၣ်န့ၣ် လဲၤမၤစွ့ အလၢ်တဘ့ၣ်မးတဟူဘၣ်အထူၣ်တကဲးမးတရံးသးဘၣ်န့ၣ်, ဖုသးပှၢ်ကဲအီၤ ကဲဖုလံန့ၣ် ကၠီၣ်ဒီးကွၢ်နမဲာ်သ့, အဝဲကၠီၣ်ဒီးကွၢ်မဲာ် ဖျိးဖုယကျီဘၣ်, ဘၣ်သ့, အဝဲလဲၤကွၢ်နီၢ်ကီၢ်ဝဲအတိၢ်တအိၣ်ဘၣ်နၤ, တဘျီန့ၣ် အဝဲလဲၤဆီၣ်ဝဲ ခရဲးအတၢ်ကၢ်လီၤမၤကရၢပူၤဒံး ဝ့ၢ်စီၤတဲပိဖု မၤဆၢဖုနၤ ဝ့ၢ်ဖုနတၢ်အံၤနမၤတၢ်ခါခီပညီဒ်လဲၣ်နၤ, တဘျီန့ၣ်ဖုကွၢ်ဝဲမဲာ်နံၤမိၢ်လံ မိၢ်လံ ဖုတဲကဲဖုလံ ဖုန့ၣ် ကတဲပၠးနၤ တၢ်အဝဲအံၤန့ၣ် ကဲဝဲတၢ်မၤလိအခီၣ်ထံးလီၤ. တၢ်လၢတၢ်အူတၢ်ပီတၢ်ဂ့ၤတၢ်ဝါ တၢ်ဒ်န့ၣ်သ့ၣ်တဖၣ်န့ၣ် ဖုတဲ နကဘၣ်နာ်အီၤ နကဘၣ်စူၣ်အီၤနာ်အီၤ, နမ့ၢ်စူၣ်မ့ၢ်နာ်အီၤမးန့ၣ် ဖုတဲနတၢ်ဟီၣ်ကဆူၣ်လီၤ. တကွံတခိၣ်အံၤန့ၣ်န့ၣ် ဖုတဲနကျီကၤယၤနီၢ်ကီၢ်, ဘၣ်ဆၣ်နာ်က့န့ၣ် ဖုဒီတဒၢလီၤ, လံသးနကျီတကးအဂီၢ်န့ၣ် ဖုဒီတဒၢလီၤ, အဃိန့ၣ်ဒီး ကဲဖုတဲနကျီဒီးကွၢ်ဆူမဲာ်ညါတထူၣ်ဒီး နဆိကမိၣ်ကွၢ်တၢ်ဒ်န့ၣ်န့ၣ် အဝဲနာ်ဝဲနၤ, နာ်ဝဲလၢကျီဝဲန့ၣ်လဲၤဆွ့န့ၣ်, ကျီဝဲတပှၢ်တၢ်တၢ်လဲၤဆွ့နၤ, ဝဲကျီဖဲန့ၣ်တၢ်ကါမးလွံၢ်ထူၣ်ယဲၢ်ထူၣ်နၤ, ဖုသးပှၢ်တဲအီၤကဲဖုလံဧၢ, ပှဲၤန့ၢ်ဘၣ်လံ ပှဲၤန့ၢ်ဘၣ်လံ တဘျီညါဒ်အီၣ်မွဲလံ, အီၣ်မွဲလံ ဘျီဒီးပှၤဖုသးပှၢ်တပျဲကျီတကွံလၢၤဘၣ် ဟဲက့ၤထီၣ်က့ၤဝဲလၢအဖံးအဖးဒိၣ်ပူၤန့ၣ်, တုၤလၢဟဲက့ၤထီၣ်ဝဲတုၤဘျီန့ၣ် နပှၤတဘျီညါဒီးဖးဟူပိၢ်န့ၣ် တုၤလၢအဝဲဟဲအိၣ်ဝဲဒီးဖုသးပှၢ်နီၤ န့ၢ်ဘၣ်ဝဲဒၣ်တၢ်ခီၣ်ထံးတၢ်ကူၣ်ဘၣ်ကူၣ်သ့တခါန့ၣ် မၤသးကစၢ်န့ၣ်ပာ်သူၣ်ပာ်သး, သ့နၢ်ပၢၢ်ထီၣ်ဝဲဘၣ်ဃးလၢတၢ်အူတၢ်ပီဘၣ်ဃးလၢနကစူၢ်နကနၣ်ဘၣ်န့ၣ် အဝဲနၢ်ပၢၢ်ထီၣ်ဝဲတစဲးဖိတမှဲးဖိယနၤဧၢ. ဘျီန့ၣ် ဖုသးပှၢ်န့ၣ်ကနၣ်ပီအတၢ်စးဒီးမၤလိအတၢ်အူတၢ်ပီလံ. အတၢ်မၤလိအတၢ်အူတၢ်ပီန့ၣ် ဘၣ်ဃးလၢတၢ်ကူဆါယါဘျါပှၤလဲၤလဲၤလီၤ. ဒ်သိးလၢတၢ်ဂ့ၤတၢ်ဝါလဲၤလဲၤလီၤ. အတၢ်ရူးပျးအီၤမၤပျးအီၤ ကသံၣ်ကသီနကဘၣ်ယွဲကလဲၣ် မၤကလဲၣ် နကဘၣ်ပာ်ဖှိၣ်ကလဲၣ် အတၢ်မၤကန့ၣ် တၢ်ဆၢကတီၢ်န့ၣ် လဲၤတရံးသးတနံၤဝံၤတနံၤ, တသီဝံၤတသီ တလါဝံၤတလါ, တနံၣ်ဝံၤတနံၣ်နၤ ထီၣ်ဘးဖဲန့ၣ် 5 နံၣ်န့ၣ်, ပကတဲလၢဖုသၢ ထီၣ်ဘးဖဲန့ၣ် 5 နံၣ်န့ၣ် ပှၤမ့မ့ၢ်လၢဖးဟူပိၢ်တဘျီညါဒုး ဖိသၣ်ခွါကရုၢ်, ပှၤဒုးကတီၢ်ပျံၤကလးနၤ, နကနၣ်န့ၣ် နတၢ်ကူၣ်ဘၣ်ကူၣ်သ့လၢအိၣ်ဒီးဖုအံၤသ့ၣ် ဖးမညီဒုးလိၣ်တဲာ်ဝဲလီၤ. ပှၤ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  ဒီးကဘူၣ်ဟီဒီးကဘီစု ဖဲန့ၣ်ဖုယံၤသ့ၣ်ဝဲလဲၣ် ဖဲန့ၣ်ဖုဝါခိၣ်တဂၤန့ၣ် မၤန့ၢ်ဝဲစုနၢခံတစဲးဖိအသိးန့ၣ် တစဲးမးတိၢ်တ့ၢ်ဘၣ်တတဲဝဲ, အဝဲဖျဲးဝဲဒ်သိးဒီးဖုသးပှၢ်တဂၤန့ၣ်လၢာ်ကၠီ, အထိၣ်လီၤမၤသးမၤသ့ဒံးနၤဧၢ, ယူၤလၢတၢ်ဖးဖီမၤသ့ဒံး ပှၤတဘၢဘၢန့ၣ်ညါ, တဘျီန့ၣ် နတၢ်မ့ၢ်သးလၢဖုသးပှၢ်တဂၤန့ၣ်ဒုး ဒ်သိးလၢကသံၣ်ပံကသံၣ်ကျၢၤသ့ၣ်, လၢတၢ်ဆိၣ်ကဆူၣ်ဒ်သိးဖးခ့ယုၢ်ဒုးတန့ၢ်ဘၣ်, တဘျီန့ၣ် ဖုသးပှၢ်န့ၣ်သ့ၣ်ညါဝဲတၢ်ဂ့ၤအိၣ်တမံၤနၤ, တနံၤတခီန့ၣ် အတၢ်တဲသကိးတၢ်ဒီး တဲဝဲကဲဖုလံ ဖးဟူပိၢ် ဖုတဲဒုး နကဲဝဲဖုပျဲၢ်ဖုဘီၣ်ဒီး အဆိကတၢၢ်တဂၤလီၤဖုတဲ, မ့မ့ၢ်လၢသးပျဲၢ်သးဘီၣ်လၢအဂုၤအဂၤသးဖိသးလံၤန့ၣ်အိၣ်ဒီးဒူၣ် တၢ်အူတၢ်ပီန့ၣ်တသ့ဒိၣ်သ့ဆံးဘၣ်သ့, နာ်က့လၢနၤတဂၤန့ၣ်န့ၣ် တၢ် 5 နံၣ်အတီၢ်ပူၤ နကျၢၤဒီးကဘူၣ်ကဘီလၢာ်လံ, ဖုတဲခဲခဲအံၤန့ၣ် မ့ၢ်နသူၣ်ဘၣ်သးလီက့ၤဘၣ်ဃးလၢတၢ်ဘ့ၣ်မးကုမးတကပၤန့ၣ်, ဖု ဘၣ်ဃးလၢတၢ်ဘ့ၣ်မးကုမးဒုးသးလီဝဲသ့မဒုမံၤလီၤ. ကဲဖုလံ, နမ့ၢ်သးလီခီန့ၣ် ဖုဒုးကတဲပျးနၤပှၢ်ဖးဒိၣ်တပှၢ်, ပှၢ်ဖးဒိၣ်တပှၢ်န့ၣ်ဒုး ပှၤမ့ၢ်ဘၣ်ဃးလၢတၢ်အၢတၢ်သီဒုးတလိၣ်နဘၣ်တဲဘၣ်, ဖုဒီးတၢ်အၢတၢ်သီဒုးအမိၢ်ပှၢ်က့ၤအဂီၢ်ဖဲန့ၣ်န့ၣ် မ့ၢ်နဝဲကွၢ်ဘၣ်ဖုမဲာ်အလၣ်ဖု မ့ၢ်တပှဲၤဘၣ်ဧါ, တၢ်အၢတၢ်သီအိၣ်မးတဘၢဘၢန့ၣ်ဒီး နမ့ၢ်လဲၤဃုမၤပျုၤလဲၤဃုမၤသံလိာ်သးဧါ. ဖုတဲအီၤဖုလံဧၢ, တမ့ၢ်ဒ်န့ၣ်ဘၣ်ဖုတဲ, ပှၢ်တဘ့ၣ်နၤပူၤန့ၣ် တၢ်အၢတၢ်သီလဲၤလဲၤန့ၣ်မံၤ, ဘၣ်ဆၣ်နာ်က့တၢ်ဂ့ၤအိၣ်တမံၤ, တၢ်ဂ့ၤတမံၤန့ၣ်ဒုး ဖုတဲပှၤဆူၣ်တပှၢ်လီၤနၤ, နမၤမ့ၢ်န့ၢ်ဒုးအါ, မ့ၢ်ဘၣ်ဃးလၢနတၢ်စိတၢ်ကမီၤ နမ့ၢ်ပာ်ဖှိၣ်ဃုာ်ဒီးတၢ်ဂ့ၤတမံၤန့ၣ်ဒုး ပှၤပှၤပှၤ ဖုတဲဒုး တလိၣ်နဘၣ်တဲလၢၤဘၣ်, ဘၣ်ဒီးမူခိၣ်ဟီၣ်ခိၣ်အံၤဒုး ပှၤကဆူၣ်န့ၢ်နၤဒုးတအိၣ်ဘၣ်နၤ, ယဟ့, မ့ၢ်ယၤဖုနတၢ်န့ၣ်, မ့ၢ်ဘၣ်လဲၣ်, နတဲကြီတနီၤဒုးမ့ၢ်ဘၣ်လီၤဖု, အလါ, မ့ၢ်ဝဲသ့နၤဖုလံ, ဖုတဲတၢ်နီၢ်ကီၢ်လီၤ, ဖုတဲလံာ်တဲလီနၤဘၣ်, ဒီးမ့ၢ်ကဲကဲကဲ နတဲကွၢ်ထံ တၢ်မနုၤလဲၣ် တဘျီန့ၣ်ဖုတဲအီၤကဲဖုလံ, ဖုဒုးကတဲပျးနၤတၢ်ဂ့ၤတမံၤန့ၣ် နအတၢ်အိၣ်ဒီးလၢၢ်တဖျၢၣ်ဖုတဲ, လၢၢ်တဖျၢၣ်န့ၣ် နဘၣ်လဲၤအီၤလၢကစၢၢ်နွံလူၤအကဆူးန့ၣ်, ကစၢၢ်နွံလူၤအကဆူးန့ၣ်ဒုး နကဘၣ်လဲၤလၢကျဲခါဒုး နကတိၢ်နီၣ်ဒီးတၢ်အၢတၢ်သီတၢ်ဝံတၢ်နါဒီဒူၣ် ဘၣ်ဆၣ်နာ်က့ နလဲၤမ့ၢ်တုၤလၢလၢၢ်တဖျၢၣ်န့ၣ်အိၣ်တၢ်လီၢ်န့ၣ်, ဖုတဲနကထံၣ်ထဲန့ၣ် ဒ်သိးဒီးသ့ၣ်ဃ့ဝၣ်ဃ့ အဂၤတမံၤန့ၣ်ဒီး တၢ်လၢ ပှၤသူအီၤတသ့လၢၤဘၣ်, ဒ်သိးဒီးလၢထံဖိနိဖိန့ၣ် ကထီၣ်အုၣ်ထီၣ်ကျးဝဲ သ့လးဝးန့ၣ် ကလီၤညွံးလီၤဘဲဝဲ, ဒီးနလဲၤလၢသ့ၣ်ဖိသ့ၣ်တဖၣ်န့ၣ်အကျါန့ၣ် အိၣ်ထဲန့ၣ်အဃ့လီၤဘၣ်ဆၣ်နာ်က့န့ၣ် နကထံၣ်အသ့သိတခိၣ်, ကိးလၢတၢ်ခၢၣ်သးန့ၣ် လၢကစၢၢ်နွံလူၤကဆူးန့ၣ်, အဃိန့ၣ်ဒီး သ့ၣ်ဖးဒိၣ်သ့ၣ်သ့သိတခိၣ်န့ၣ်လီၤ ဒိၣ်လီၤဆီ သ့ၣ်ဖးဒိၣ်တခိၣ်န့ၣ် နဘၣ်လဲၤကွၢ်လၢ အတြၢ်န့ၣ်အိၣ်ခံတြၢ်, အဝဲန့ၣ်အိၣ်ဘျၢတတၢၢ်လီၤ ဘၣ်ဆၣ်နာ်က့န့ၣ် အတြၢ်န့ၣ်အိၣ်ခံတြၢ်, တၢ်ခံတြၢ်န့ၣ် အကဆူးန့ၣ် ဖုတဲနထီၣ်မ့ၢ်ပာ်န့ၣ် နကထံၣ်န့ၢ်ဝဲဒၣ်လၢၢ်ဖဲန့ၣ်တဖျၢၣ်, လၢၢ်ဖဲန့ၣ်တဖျၢၣ်န့ၣ် လါတံၢ်ကလး ဖုတဲတုၤလၢနလဲၤမၤန့ၢ်လၢၢ်တဖျၢၣ်န့ၣ်မ့ၢ်န့ၢ်န့ၣ် နမၤန့ၢ်အလီၢ်အကျဲနလံာ်ဒီးခွါလၢနကိာ်ပူၤန့ၣ် ဖုတဲ မ့ၢ်ဘၣ်ဃးလၢတၢ်အၢတၢ်သီတၢ်ယူၣ်တၢ်ပျဲတၢ်ဝံတၢ်နါဒ် ပှၢ် ထံၣ်နၤပှဲၤကလုာ်ပှဲၤမ့ၢ်လဲၣ် ဘါလီၤနၤကိးမ့ၢ်ဖုတဲ, မ့ၢ်ဘၣ်လဲၣ်ဖုနတၢ်န့ၣ်, အလါတမ့ၢ်ယါလဲၣ်ဖုမ့ၢ်ယၤ, မ့ၢ်ကဲမ့မ့ၢ်န့ၣ် ကဲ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  အိၣ်ကျဲဖဲလဲၣ်ဒီးလဲၤသးကလဲၤကွၢ်ထံး အဖုနၢ်ဘူးဝဲ, ဖုလံၤဧၢ, နကဘၣ်လဲၤဝဲကျဲန့ၣ်န့ၣ်, နထီၣ်လိၤလိၤဖဲထံတြီပူၤတတီၤန့ၣ်, နထီၣ်ထံတြီတြီန့ၣ် မ့ၢ်တုၤလၢထံတြီခံထံကွၢ်ခံလၢတၢ်လူၢ်ခိၣ် နထီၣ်ဝဲလ့ဖးဒိၣ်ဘ့ၣ်န့ၣ် မ့ၢ်ပာ်ဒီးနကကွၢ်လီၤ နကထံၣ်ကစၢၢ်ဖဲန့ၣ်တဖျၢၣ်, နထီၣ်ကစၢၢ်ဖဲန့ၣ်တဖျၢၣ် နထီၣ်မ့ၢ်ပာ်ဒီးနကွၢ်ဒီးအိၣ်ဒီးတဖျၢၣ် ကဘိးဝဲပှဲၤဒီးနွံဖျၢၣ်န့ၣ်, အီၤကန့ၣ်ဧါ, ဘျီန့ၣ်ကနၣ်ပှၤဖးဟူဖိဒီးသးလီဝဲ တဲဝဲကဲဖု, သးမ့ၢ်အဃိန့ၣ်ဒီးသးကဘၣ်လဲၤလီၤ နတဲယၤသးယၤန့ၣ်ဒီးသးကဘၣ်လဲၤ, ဒီးဖုလံၤဧၢ, နမ့ၢ်လဲၤန့ၣ် ဒ်သိးဒီးဖုတဲနၤအသိး, ဘၣ်ဃးတၢ်ကူၣ်ဘၣ်ကူၣ်သ့လၢဖုဟ့ၣ်လီၤနၤသ့ၣ်တဖၣ်န့ၣ်, နသူသ့လီၤ ဘၣ်ဆၣ်နာ်က့ဒီးဖုတဲ, လိၣ်လၢနတၢ်နာ်လီၤ, နနာ် နမ့ၢ်နာ်န့ၣ်န့ၣ် ဒ့ယံာ်ဒ့ဆူၣ်ထီၣ်လီၤ, နကနၣ်တဘျီန့ၣ် ဖးဟူဖိန့ၣ် ကတဲာ်ကတီၤထီၣ်ဝဲကျိချံပှာ်သးလံ ကတဲာ်ကတီၤထီၣ်ဝဲကျိချံပှာ်သးဝံၤဒီးတၢ်အီၣ်တၢ်အီဒီးကၠီၣ်ဝဲမ့ၢ်တိာ်ပံာ်ဖဲန့ၣ်နွံဘ့ၣ်, သံးန့ၣ်နွံခိၣ်, တဘျီန့ၣ် ဝဲကလီၤလီၤဝဲဖုသးပှၢ်န့ၣ် ကလီၤလီၤဝဲဝံၤ, တဘျီန့ၣ် ဖးဟူဖိန့ၣ် ထွဲဒီးခံဒီးလဲၤထီၣ်ဝဲထံတြီပှၤန့ၣ်ခံကဒၢလီၤမးန့ၣ် ပှၤအီၣ်လၢခံပှၤဒူဖိတဝီဖိပှၤဟဲသံကွၢ်ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်, ဖုသးပှၢ်န့ၣ်တဲအီၤဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢနီၤ, တၢ်လၢဖးဟူပိာ်တဂၤအံၤဒ်သးအဲၣ်ဒိးသ့ၣ်ညါ, တၢ်ကူၣ်ဘၣ်ကူၣ်သ့လၢသးဟ့ၣ်အီၤန့ၣ် ဆူၣ်ဒုးဖးဆူၣ်ညါ, ဘၣ်ဆၣ်နာ်က့န့ၣ်ဒီး မ့ၢ်အတၢ်နာ်အိၣ်ဝဲကံဧါ, သးအဲၣ်ဒိးသ့ၣ်ညါ, ဒ်ဖိဖိလံၤတဲဒၣ်ဘၣ်, ဒီးပမ့ၢ်ဘၣ်က့ၤတဲကဒီးလၢဖးဟူပိာ်န့ၣ်လဲၤနၤ ဖးဟူပိာ်န့ၣ်လဲၤ လဲၤလဲၤလဲၤန့ၣ် ပှၤထီၣ်ထံတြီန့ၣ်တၢ်ပာ်တတြီ, ကွၢ်ကၠိလၢ ကစၢၢ်ဖျါလၢန့ၣ်တဖျၢၣ်နၤ, တဘျီန့ၣ် အဝဲအိၣ်ဘှံးအိၣ်သါ ဝံၤလီၤဒီးထီၣ် အဝဲလီၤဝဲလၢကစၢၢ်တဖျၢၣ်န့ၣ်ခီၣ်ထံးန့ၣ်, လီၤဝဲလၢကစၢၢ်ခီၣ်ထံးတဖျၢၣ်လီၤဒီး အဝဲထီၣ်ဝဲဒၣ်ပှၢ်ဖးဒိၣ်တမ့ၢ်လၢကစၢၢ်ဘံတဘံဘၣ်နီၤ, အကဲဝဲဘၣ်ထီၣ်တၢ်ကပိာ်ကပၤတစဲးဖိမွဲဖိဒီးတၢ်ပၢၤအိၣ်တတီၤတီၤက့ၤနီၤ, အဝဲလဲၤ လဲၤလဲၤလီၤဝဲတုၤနုၤနုၤ လီၤလၢပှၢ်တဘ့ၣ်နၤပူၤတဘျီညါဒီး ပှၢ်ပှၢ်တပှၢ်အံၤဒီး ဖဲနတၢ်လူၢ်တလူၢ်အံၤ မ့ၢ်အခီၣ်ထံးဧါ ဘၢၣ်စၢၤဧါ ဖးဖီဧါ ခိၣ်ကၠီဧါန့ၣ်, နကွၢ်န့ၣ် တၢ်သ့ၣ်ဒိၣ်ကျိၤသွါတၢ်လီၤကဟုလီၤကညီနၤဧၢ, တဘျီန့ၣ်အဝဲထီၣ် အဝဲလဲၤထီၣ် အိၣ်ဘှံးလဲၤထီၣ် အိၣ်ဘှံးလဲၤထီၣ် အိၣ်ဘှံး ပှၢ်မုၢ်ဟါန့ၣ်အီၤတဟါနၤ မုၢ်ဟါန့ၣ်အီၤတဟါန့ၣ် ပှၤဖးဟူပိာ်န့ၣ် အဝဲတ့ထီၣ်ဝဲဒၣ်အလီၢ်အကျဲလၢသ့ၣ်ခံန့ၣ် တ့ထီၣ်ဝဲဃဲ, မုၢ်ဟါဒီးဟါဒီးဟါတဒိၣ်တက့ၢ်ဘၣ်နီၤ. အဝဲထီၣ်တၢ်န့ၣ် တၢ်တဲဝဲ ကထီၣ်ဖးဖီညီမးကစၢၢ်တဖျၢၣ်အံၤန့ၣ်, တ့ထီၣ်ဝဲဒဲဖိကၠီလၢသ့ၣ်ခံန့ၣ်ဃဲ, တၢ်တဂၤပှၤလၢနီၤ တ့သ့ၣ်ဒ့ခံဒ့သၢဒ့သ့ၣ် မံနီၤဝဲလၢအခိၣ်ကျၢၤဒီးဝံၤလီၤ. တဘျီန့ၣ်အဝဲအိၣ် အိၣ်အိၣ်အိၣ်န့ၣ်မ့ၢ်ပှဲၤနၤဒီးပှဲၤနၤဖီဒီးလဲၣ်, နပှၤတၢ်တဲဝဲလၢ ကစၢၢ်တဖျၢၣ်န့ၣ် လၢကစၢၢ်တဖျၢၣ်အခိၣ်ဒီန့ၣ်, ဝဲဖးဟူပိာ်န့ၣ် အဝဲနၢ်ဟူဝဲလၢတၢ်ဒ့တၢ်အူပာ်တီၢ်တပုၢ်သူၣ်ဝံၣ်သးဆၢတၢ်သီၣ်နၤဧၢ ဝဲဒ့တၢ်အူတၢ်သီၣ်ညါမး ကျ့ၤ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  အိၣ် ပှၤဒ့တၢ်အူတၢ်သီၣ်လံ. အဝဲဖးဟူပိာ်ကွၢ်ကၠိထီၣ်ဝဲကယီကယီ, ကန့ၣ်ဟါမး တၢ်ကစၢၢ်မ့ၢ်ဝဲလဲၣ်နၤ ပှၤဒူပှၤတဝီအိၣ်ဒုးဧါ, ပလၢၢ်ဘၣ်ဝဲပှၤဒူပှၤတဝီဒုးမ့ၢ်ဘၣ်တဟဲဒုး နကနၣ်တဲတၢ်တကတၢၢ်ဒီး လၢသ့ၣ်ခီၣ်ထံးန့ၣ် ဖးဟူပိာ်တဆါလီၤတၢ်အူတၢ်ပီဘၣ်ဖးန့ၣ် ပှၤပာ်လံတကံလီၤဖးန့ၣ်, တၢ်အူတၢ်ပီဒုးကျၢၤဘၣ်ဆၣ်နာ်က့ အဝဲတသူဝဲ, အကွၢ်လီၤသ့ၣ်ခီၣ်ထံး, အထံၣ်လၢဖိသၣ်ဂၤဒီး ဖိသၣ်မ့ၢ်ဖိသၣ်ယံၤဘၣ် ကဘၣ်ဘၣ် 17 နံၣ်န့ၣ်, အထံၣ်တၢ်ပိာ်ခွါဖိဒီး ကွၢ်လီၤဝဲအတၢ်ကွၢ်ထီၣ်မဲာ်သၣ်ချံအိၣ်တူၢ်ကျိၤကျိၤ တဲတၢ်အီၣ်ဝ့ကၠီ, ဝ့ကၠီ, ကွၢ်လီၤဝဲဟု လါလါ ကၠီမ့ၢ်လဲၤထီၣ်မၤမူးမၤပှဲၤဒီးပှၤလၢ ပတဝီဖိလၢန့ၣ်, အနတၢ်အိၣ်ပိာ်သံအိၣ်ပိာ်မ့ၤအိၣ်ပိာ်န့ၣ်, အိၣ်ပိာ်ဒီးတၢ်အီၣ်တၢ်အီန့ၣ် မ့ၢ်လဲၤထီၣ်မၤကွၢ်မး, သူၣ်ဖှံသးညီဒီးပှၤ, ဆၢဆၢမးတဘျီဒီး, ဖးဟူပိာ်ကွၢ်လီၤ, ဟဲ, ဖးပ့ၤပိာ်, ကၠီဒဲးနတၢ်လဲၤကျဲအိၣ်န့ၣ်လဲၤ ဟးကိးလၢပှၤကိၢ်ပှၤဂၤန့ၣ် ဟဲကိးကၠီတဂ့ၤ, ကၠီဝါသနာတပာ်ဘၣ် သံဖိဂၤဖိသံဖိမ့ၤဖိန့ၣ် ကၠီတၢ်အီၣ်လၢအိၣ်ဒီဒူၣ်ဝဲ လၢသ့ၣ်ခီၣ်ထံးဒီးအါလါကၠီ တကဲဖိလဲၣ်နၤ, လဲၤအီၤ, အဝဲကိးဖဲန့ၣ်ခံထံၣ်သၢထံၣ်ဒီး ဖးဟူပိာ်တဲအီၤ လဲၤတမံၤဘၣ် လဲၤတမံၤဘၣ်, နကျဲအိၣ်န့ၣ်နလဲၤဒၣ်ဝဲ, နကနၣ်တဘံယၤဖိလီၤနၤ, တၢ်ဖိသၣ်ပိာ်ခွါတဂၤန့ၣ် ဟ့ၣ်နၤနကတဘၢဘၢညါ အဝဲပဖီၣ်ထီၣ်ဝဲသ့ၣ်တကိးန့ၣ် တရူးညါမး ရီခါ ဖီခါန့ၣ် ဝ့ၢ်တရူးမးသ့ၣ်တထံၣ်န့ၣ် သ့ၣ်ဟူးဒီးဒီခိၣ်ယၤ တဘျီန့ၣ် ဖးဟူပိာ်ကွၢ်လီၤ ဟ့ၣ်နၤ, တၢ်ဒဲးဘးဖိတဂၤ ဖဲလဲၣ်နၤပုၢ်ဒ့, ဒီးနပံတနံၤဖိဒီးသ့ၣ်တခိၣ် ကၠီတရူးမးတဟုးဒီး, နဲနတရူးဒံးဟူးမးထံၣ်န့ၣ် ဒီးဒလဲၣ်သ့ၣ်လီၤတီၢ်ဝးလီၤတီၢ်လၢယၤ, ယတဲနၤဟဲက့ၤလီၤ နတဟဲက့ၤလီၤ ယကတရူးလီၤတဲာ်နၤထံၣ်, ဖးဟူပိာ်ကွၢ်လီၤတၢ်ဒ်လိာ်ညါဘၣ်, တဘျီန့ၣ် နကနၣ်ဖးဟူပိာ်နၤ အဝဲရူဒီးဝဲအကျိဒီးတၢ်အူတၢ်ပီန့ၣ် ရူဒီးဝဲဃဲဃဲဃဲဝံၤလီၤန့ၣ်န့ၣ် ပညိၣ်လီၤဝဲအကျိန့ၣ်နၤဧၢ. လၢပညိၣ်လီၤဝဲအကျိန့ၣ်န့ၣ် နကနၣ်ဝဲလၢအသးပူၤန့ၣ် ဆိကမိၣ်တၢ်ချုးဒံး, ပှၤတဂၤဒီးကခးဘၣ်ဃီနခိၣ်ထံတထံၣ်ဒီး မ့ၢ်နသံဖးထီညီထံၣ်နၤ. အဝဲဆိကမိၣ်ဝဲဝံၤဒီး နကနၣ်ဖးဟူပိာ်နၤအကျိပိာ်ထီၣ်မးဖဲန့ၣ် တထံၣ်နၤဧၢ နလိၤလိၤဒီးပှၤခိၣ်သးဃံဒီးပှၤခိၣ်သးဃံန့ၣ် ဒီးတုၤလၢအကျိပိာ်ထီၣ်ဖဲန့ၣ်တဘျီဃီန့ၣ် နဝဲတၢ်ပိာ်ခွါဖိလၢသဲးခီၣ်ထံးအဒီးကိးပသူပှၢ်ဟုမးဖဲန့ၣ်တထံၣ်န့ၣ် ဖျီထီၣ်ခိၣ်ဖီၣ်ရံလီၤမးဖဲန့ၣ်ထၢၣ်, တၢ်မၤခီန့ၣ် ထုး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 တဘျီဃီနၤ ဘှ့ၣ် တုၤလၢဘှ့ၣ်လီၤန့ၣ်နကွၢ်လီၤ, ဖးဟူပိာ်ကွၢ်လီၤဟၢ, နတယၤဘၣ်န့ၣ် နဘှ့ၣ်ဒံးမး, အဝဲတ့ၢ်လီၤကျိချံပှၤသးလၢသီဝံၤ ရူဒီးတၢ်အူတၢ်ပီအိၣ်ဃဲ, ဂၢၢ်ထၢၣ်တဂ့ၤ, နဂၢၢ်ထၢၣ်ဒီးယကပှၢ်ဟုးဒီးနၤတထံၣ်နၤ. တဘျီန့ၣ် ဖးဟူပိာ်န့ၣ် ကနၣ်ဒၣ်ပှၤတုၤလၢတၢ်ပိာ်ခွါဖိတဂၤန့ၣ်သံလီၤဒ်န့ၣ် နကနၣ်ဘၣ်ဃးဒ်သိးလၢတၢ်ဒ့တၢ်အူဒူသဝီတၢ်ပီၢ်တၢ်သဲတၢ်သူၣ်ဝံၣ်သးဆၢတခါန့ၣ် အဝဲန့ၣ်လီၤကဒၢ ကဒၢကဒၢကဒၢတလီၤမၢ်နၤ. ဒီးတုၤလၢလီၤမၢ်တဘျီဘျီန့ၣ် နကနၣ်မ့မ့ၢ်လၢတၢ်ပိာ်ခွါဖိအကၠိၣ်တဂၤန့ၣ် လီၤဘှံး လီၤဘှံးလီၤဘှံးလီၤဘှံးလီၤဒီးကဲထီၣ်လၢဟီၣ်ခိၣ်ကမူၣ်လီၤမၢ်လၢဖးဟူပိာ်မဲာ်ညါန့ၣ်, မ့မ့ၢ်လၢဖးဟူပိာ်ဒီး ကွၢ်လီၤထံန့ၣ် နမၤသးတၢ်တၢ်လဲၤခီဖျိအါန့ၣ်ညါတစဲးဖိညါနၤဧၢ. တၢ်လၢပှၢ်ဝံၤတၢ်ဂ့ၤတၢ်ဝါတအိၣ်မးနီတမံၤမုၢ် အိၣ်ထံန့ၣ်တၢ်အၢတၢ်သီလီၤမးလဲၣ်. ပာ်ဆူၣ်သးလီၤ. ဝဲတနံၤန့ၣ် အဝဲလဲၤဒီးအီၣ်မ့ၢ်တိၢ်ပံာ်န့ၣ်လၢာ်တဘ့ၣ်, တသီန့ၣ် တလူၤန့ၣ် အီၣ်ဝဲပာ်, အီၣ်ဝဲမ့ၢ်တိၢ်ပံာ်လၢာ်တဘ့ၣ်, လီၤန့ၣ် ပှၢ်အဝဲလဲၤဒီးဝဲလၢခံလူၤတလူၤနၤ လဲၤဝဲလၢခံလူၤတလူၤန့ၣ် ပှၢ်တဘျီန့ၣ် ကနၣ်နုာ်လီၤဝဲအပှၢ်ပူၤလံ, နတၢ်အၢတၢ်သီတဘျီညါဒီးပှၢ်, အဝဲတထံၣ်လၢၤလၢဆၣ်ဖိကီၢ်ဖိယိယိခီလၢာ်လၢၤဘၣ်. ထံၣ်ဝဲဘၣ်ဃးလၢဂုၢ်အကျိၤသ့ၣ်, လၢဘီၣ်သိၣ်ခီၣ်လီၤသ့ၣ်, လၢထိးမံၤအခီၣ်လီၤသ့ၣ်, ထံၣ်ဝဲဆၣ်ဖိကီၢ်ဖိလၢအအၢအသီအဒူအကိၢ်တဂၤန့ၣ်လီၤနၤဧၢ. တဘျီန့ၣ်အဝဲလဲၤ လဲၤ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 တနံၤန့ၣ် နကနၣ်ပှၢ်မုၢ်ဃ့ၢ်လီၤလံ တနၣ်ရံၣ်ဘျဲၣ်ဘျဲၣ်န့ၣ်, လၢတၢ်မဲာ်ညါန့ၣ်ပှၢ်, အဝဲနၢ်ဟူဝဲလၢတၢ်, ပကတဲလၢတၢ်သီၣ်တခါနၤဧၢနၤ, သီၣ်န့ၣ်ဒ်သိးဒီးတၢ်ကညီသီၣ်, တၢ်ကအ့ၣ်ဒၣ်န့ၣ်, ဘၣ်နၤဝဲပရံလီၤဝဲကျိလၢဖံဘၣ်ခိၣ်ဃဲ, ဖးဟူပိာ်န့ၣ်လဲၤကစီၤတၢ်ယၤခီ, ယၤခီ ယၤခီ, ယၤခီနၤ, တဘျီန့ၣ်ကနၣ်ပှၢ် နကနၣ်တဘံၣ်ဖိလီၤနၤ, တဘျီဘျီန့ၣ် ဝ့ၢ်တပီၢ်န့ၣ် ဟူလီၤမး ဂီၤဂၤဘူ ဂီၤဂၤဘူ, တပျ့ၤတပျ့ၤဝဲတပီၢ်နၤ ဝဲဝဲကွၢ်ဒုးကၠီၤသူမတၤကၠီၤဝါမတၤတၢ်မနုၤမတၤတသ့ၣ်ညါဘၣ်. တဘျီနၤဝဲထီၣ်ဝဲလၢသ့ၣ်ဖိတခိၣ်ခံန့ၣ် သ့ၣ်တခိၣ်န့ၣ် အတၢ်ဆံးညီက့ၤ ကဘၣ်ဝဲတဖီၣ်ဟုယါန့ၣ် အဝဲကွၢ်ကၠီလီၤဝဲတပီၢ်ဖိတလိၣ်န့ၣ် တၢ်ဟူဟူတဘံၣ်ဖိဘှံးနၤ, အတၢ်ဟူတဘံၣ်ဖိဘှံးန့ၣ်ပှၤ အတၢ်ပၢၢ်ထီၣ်မးလၢ ပှၤကညီတဂၤနၤဧၢ, ဝဲတၢ်ပၢၢ်ထီၣ်လၢပှၤကညီတဂၤန့ၣ် ပှၤတဂၤန့ၣ် နီၢ်ဖးဒိၣ်ဖးထီနၤဧၢ, ဝဲပှၤကညီတဂၤန့ၣ်ဒုး ဝဲမ့ၢ်ထးခိၣ်ဒီးကဲဝဲထဲန့ၣ်တၢ်သွံၣ်တၢ်ကၠီ ပ့ၢ်ဆ့ကူဆ့ကၤကဲထဲန့ၣ်တၢ်သွံၣ်တၢ်ကၠီလၢလဲၣ်နၤဧၢ, တဘျီနၤဝဲဂၢၢ်ထၢၣ်မး ဝဲဘဲတဲာ်တဲာ်နၤတကဲဒုး ပှၤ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  ဘဲတဲာ်တဲာ်လီၤ, ပှၤဘျီနၤဝဲတဲဒၣ် အကွၢ်ဒီးယၤခီယၤခီ အ့ ပှၤကူပှၤကညီဟဲဖဲဂၤဂၤဒုးမ့ၢ်ဝဲလီၤနၤဟါ, တၢ်နၢဘၣ်ယၤလၢပှၤကညီကၠိနၤဧၢ, ဖးဟူပိာ်လၢသ့ၣ်ခံန့ၣ် တူတလူကူ, တသီၣ်တသဲဘၣ်အိၣ်ဘှံးယုၢ်ကလာ်န့ၣ်, တဘျီန့ၣ် မ့မ့ၢ်လၢတၢ်တဂၤန့ၣ်ဒုး အဖးတံၢ်ဟဲ ဖးတံၢ်ဂၤန့ၣ် ပှၤကဘၣ်ပှၤနံၣ် 40 ယါန့ၣ်သု ကွၢ်ဒီးယၤခီယၤခီ, အမဲာ်သၣ်ချံန့ၣ်လဲၤကျ့ၤလၢသ့ၣ်ခံထံၣ်ဒီးလၢဖးဟူပိာ်နၤကွၢ်ဒီး, ဝဲ, မတၤဒုးအိၣ်လၢန့ၣ်ခါလဲၣ်နၤ, အဝဲဟဲကီးထုး, ထုးထုးဝဲဖးဟူပိာ်ဒီးသးကနီၤလံနၤဧၢ, ဟဲကီးလၢယိၤတဂ့ၤ, ဟဲကီးလၢယိၤဒီးတခါတၢ်လီၤဝဲဒုး, ဝဲနကနၣ်တဘံၣ်ဖိတၢ်ဟဲတုၤစ့ၢ်ကီးထံၣ်နၤ တၢ်ကွၢ်ဒီး ဝဲဖိဒိၣ် ဝဲပုၢ်ဒ့, လီၤနၤန့ၣ် ကၠီဒဲးနကလဲၤဘျီဟဲ နထီၣ်လၢသ့ၣ်ခံ, ဝဲဖးဟူပိာ်ကွၢ်လီၤ ဟဲကၠီ, ဟဲမၤတၢ်ဟဲမၤပ့ၤပီလီၤသးတဂ့ၤ ဝဲဒုး နကလဲၤအိၣ်လၢနကျဲ နလဲၤအိၣ်လၢနလဲၤ ယကလဲၤဒၣ်ဝဲလၢယကျဲလီၤ, နဟဲမၤဘိပ့ၤပီယၤဒုး ယကခးလီၤနမဲာ်တူၢ်ခိၣ်ဒီးကျိလီၤ. တၢ်ပိာ်ခွါဖးတံၢ်ဟဲလၢသ့ၣ်ခီၣ်ထံးနကွၢ်ဒီးဟဲ အလၢ်ပုၢ်ဒ့, ကၠီတမၤနၤနီတမံၤဘၣ်ကၠီဒဲး, ဘၣ်ဆၣ်နာ်က့ဒီးကဲ, တမံၤဂ့ၤတမံၤဂ့ၤ နတအိၣ်ဒီးကၠီဒုးဒီး မ့ၢ်ပာ်စါဂံၢ်စါဘါနီၢ်ခံဂၤယၤ, တလိၣ်နမၤဒီးကျိဒီးဝဲဘၣ်, ဘျုးတအိၣ်ဖှီၣ်တအိၣ်တထူတထါဒိၣ်ဘၣ်, ကၠီဒုးကတဲနၤဒ်, နကၢၣ်ညါဒီးကၠီတပဲာ်, နကနိကၠီမ့ၢ်လီၤခီန့ၣ်ဒုး, ကၠီဒုးကၠီကတဲလိၤတဲဃီနၤလီၤ, နကဘၣ်ဒိးအီၤကၠီနစုဒ့တကပၤ, မ့ၢ်နကနိကၠီမ့ၢ်တလီၤ နကနိကၠီမ့ၢ်လီၤခီဒီး ကၠီတဲဒုး ကၠီတမၤတံာ်တၢ်နၤနီတမံၤက့ဘၣ်နီၤ. ဝဲဖးအူပိာ်ခွါဒီးယၤခီယၤခီ အါ ကၠီကဲထီၣ်ဝဲလဲၣ်နီၤ နအီၣ်ပစုတပၤ မၤပ့ၢ်ဝဲလၢနၤန့ၣ် အလါနၤ, ဖုဒဲး, စးဟီဝဲနၤ ယတဲနၤ, စုဒဲးတပာ်လီၤနသ့ၣ်ညါ. ဖးအူပိာ်ခွါဒီးယၤခီယၤခီ အါအၢ လိာ်ဝဲလဲၣ်နၤ ပှၤ, တမံၤဂ့ၤတမံၤဂ့ၤဒီး ပိာ်ခွါဒံးချံပှဲၤခံခါယၤဒီး ဖးအူပိာ်ဒီးခွဲးလီၤလၢသ့ၣ်ခီဒီးယီၤ, အဝဲဝဲဒၣ်န့ၣ်ကွၢ်, အပုၢ်ဒဲးနၤတဂၤန့ၣ် ခံဖှံကဲဘူးဆီဂ့ၤမးနၤ, နဖုလီၤနတဘၣ်နီတမံၤန့ၣ်နီၤ. မၤကျိမၤဝဲမ့ၢ်န့ၣ်, ဖုသ့ၣ်ခံဂၤန့ၣ် ကနၣ်စၢ်ဂံၢ်စၢ်ဘါန့ၣ် ကၢဒံးနၤဝဲနၤ အဝဲကၢဒီးပှၤတဂၤန့ၣ်, ကၢဒီးပှၤတဂၤန့ၣ် တၢ်တဂၤန့ၣ် တၢ်တမ့ၢ်ပှၤခူပှၤကညီဘၣ်ဒီး ကကဲဝဲတၢ်အၢတၢ်သီတၢ်ယူၣ်တၢ်ပျဲၢ်တစိၤယၤသ့နီၤ လၢလိာ်ကဲထီၣ်သးလၢပှၤကညီန့ၣ် ဘၣ်ဒီးကမံခူကစၢ်ပှၤကစၢ် အဝဲကၢ ဝံၣ်ဝံၣ်ဖးအူပိာ်ဖးအူပိာ်ဖျိးတဘူးဘၣ်. နကၢကၢကၢန့ၣ် ပှၤတၢ်တဲဝဲဖးအူပိာ်န့ၣ် ကၢအီၤတလီၤဘၣ်ဒီး အဝဲကၢဖးအူပိာ်တလီၤယံၤဘၣ်နၤဧၢ. ဖးအူပိာ်န့ၣ် ပှၤပှၤဂံၢ်ဖးဆူၣ်တဂၤညါက့နၤ, ဘၣ်ဆၣ်နာ်က့နၤ အဝဲသူဝဲလၢကစၢ်ဂံၢ်ဘါန့ၣ်လီၤ တသူဝဲလၢတၢ်အူတၢ်ပီအကၠိဒံးဘၣ်. ဘျီန့ၣ်ကနၣ်ပှၤ မ့မ့ၢ်လၢပှၤပှၤတဂၤန့ၣ် ကၢဒီးကၢ ကၢဒီးကၢ ကၢဖးအူပိာ်ဒီးပှၤဖျဲးနၤ, မ့ၢ်ကၢဝဲလၢအစံာ်ဒီးတၢ်ကၢအီၤလၢအထွဲ မ့ၢ်ကၢဝဲလၢအထွဲဒီးတၢ်ကၢအီၤလၢအစံာ် တပျ့ၤတပျ့ၤတပျ့ၤ နကနၣ်တဘံယၤဖိလီၤနၤ. အဖးတၢ်ပိာ်ခွါတၢ်မၤညါ ဟိ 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 ပှၤပုၢ်ဒ့ ဘၣ်လံ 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 ပှၤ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  နၤတဂၤဒီး နတမၤတၢ်အူတၢ်ပီ နတမၤနတၢ်သ့တၢ်ဘၣ်ကျါဒီး နကၢလၢနကစၢ်ဂံၢ်မး, သးကၢနၤတချုးနဖျဲးတၢ်လၢနၤဧၢ. ကၢ်ယဃီ, နတၢ်လဲၤကျဲအိၣ်န့ၣ် နလဲၤ, ယဲဒၣ်ယတၢ်လဲၤကျဲအိၣ်န့ၣ် ယကလဲၤလီၤ ဘၣ်ဆၣ်နာ်က့န့ၣ် ကၠီဒ်အဲၣ်ဒိးသ့ၣ်ညါနၤ, ပုၢ်ဒ့န့ၣ်ဟဲမၤတုၤလၢ တၢ်လီၢ်တၢ်ကျဲလၢအံၤ လၢမၤပှၢ် လၢကစၢၢ်ခံဖျၢၣ်အံၤမ့ၢ် နဟဲမၤမနုၤဒ်လဲၣ်, နတၢ်လဲၤကျဲနစံၣ်အီၤသူသးဒ်လဲၣ်. ကၠီအိၣ်လၢခံလၢညါလၢပျၢၤဒီး တထံၣ်ပှၤဒူလၢၢ်ခိၣ်ပှၤကညီဟဲနီတဘျီ ဖးအူပိာ်တဲအီၤ ကဲကၠီဧၢ, သးဒ်သးတၢ်လဲၤဆူညါအိၣ်, သးကဘၣ်လဲၤလၢကစၢၢ်နွံလိာ်န့ၣ်ကတၢၢ်န့ၣ်, လၢကစၢၢ်နွံလိာ်န့ၣ်ကတၢၢ် ပှ့ၤပုၢ်ဒ့နတၢ်လဲၤမၤပျုၤဟါနၤ တၢ်ယံၤစၢၤတလၢာ် တၢ်လီၤပျံၤလီၤဖုး တၢ်အၢတၢ်သီလဲၤလဲၤဒီး, ဝါ, ပုၢ်ဒ့ဧၢ နတၢ်န့ၣ်နက့ၤလၢလီၢ်ခံဝံၤဧါ. သ့ၣ်ညါဘၣ် ကၠီက့ၤလၢလီၢ်ခံဒ်သ့ဘၣ်လဲၣ်, သးတၢ်လဲၤကျဲအိၣ်ဆူညါဒီးသးကဘၣ်လဲၤလီၤ. တၢ်တတဲပိာ်တဲအီၤစံးဘၣ်, ဒီးနမ့ၢ်လဲၤဒီးပူၤဖျဲးဒီးတၢ်ဂ့ၤတၢ်ဝါန့ၣ်, ပူၤဖျဲးဒီးတၢ်အၢတၢ်သီတဂ့ၤ ပူၤဖျဲးဒီးတၢ်ဂ့ၤတၢ်ဝါန့ၣ် တၢ်အၢတၢ်သီဒီးကတိၤနၤကအိၣ်နၤကစိာ်ဒၣ်ဝဲနၤန့ၣ်, တၢ်ပိာ်ခွါန့ၣ်တဲဒၣ်ဝံၤဒီးဟးဝဲဒၣ်အကျိာ်န့ၣ်, တဘျီန့ၣ် ဖးအူပိာ်ဒီးပဝံဒီးက့ၤကျိဝံဒီးက့ၤဝးပှၤလဲၤဒၣ်ဝဲဆူညါန့ၣ် အဝဲလဲၤလဲၤလဲၤဝဲပှၤနကနၣ်ထီၣ်တုၤလၢ ကစၢၢ်ခံလိာ်နၤပလိာ်ခိၣ်တဘျီဘျီန့ၣ်, တ့ထီၣ်ဝဲဒဲဖိကၠီတဖျၢၣ်က့ၤ တၢ်မုၢ်ဟါန့ၣ်ညီက့ၤ, တ့ထီၣ်ဝဲဒဲဖိကၠီအီၣ်ဝဲမ့ၢ်တိၢ်ပံာ်ဖိတက့ၢ်ဖိဝံၤ, နကနၣ်ပှၤအီဒီးသံးဖဲန့ၣ်က့ၤ, အသံးသ့ၣ်တဖၣ်န့ၣ်ဒီးအပီၤဆံးလီၤ အဃိန့ၣ်အီဝဲတဘျီန့ၣ်လၢ ဘျီန့ၣ် အဝဲအီဝဲအီဝံၤဒီး ပှၤမၤသးတၢ်တနံၤညါန့ၣ် ကုၢ်ဂံၢ်ကုၢ်ဘါနီၢ်ကစၢ်န့ၣ် လီၤဘှံးလီၤတီၤဒိၣ်တစဲးဖိ အဃိန့ၣ်ဒီး အဝဲတီၢ်လီၤဒီးမံညါက့ၤနၤ အဝဲမံ မံ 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 မံတၢ်န့ၣ် ပှၤမံဒုး ဖးယံာ်ညါက့ၤနၤ ကဘၣ်လၢ 12 နၣ်ရံၣ် 1 နၣ်ရံၣ်န့ၣ် အဝဲစးထီၣ်မံဝဲလၢ 6 နၣ်ရံၣ်ဘျဲၣ် 7 နၣ်ရံၣ်န့ၣ် ဒီးတုၤလၢ 12 နၣ်ရံၣ်ဘျဲၣ် 1 နၣ်ရံၣ်လီၤဒီး ပှၤတၢ်ဟဲကိးလၢသ့ၣ်ခီၣ်ထံးတခါနၤဧၢ, ဝဲဖိခွါ, ဝဲဖိခွါဧၢ, ဝဲဖိခွါ ဖးဟူပိာ်ဒီးဂဲၤထၢၣ်မးရီၤအ့ဟ့နၤ, မတၤဂၤဟးကိးဒီးဖိခွါဖိခွါတဂၤလဲၣ်နၤ, အဝဲလၢလၢကပီၤကျါအဝဲကိးလီၤန့ၣ် ဖုမၤဆၢဖုနၤ, ထံၣ်ဝဲလၢဖံသးပှၢ်ဝါခိၣ်တဂၤနၤဧၢ, ဝါဖံသးပှၢ်ဝါခိၣ်တဂၤဒီး ခိၣ်သးဟုဆိဝါဟုကလါထီၣ်ဒီးဘီနီၣ်ထီၣ်တဘိ, တၢ်ဟးကၠီအိၣ်ထီၣ်ကြီအိၣ်ထါကြၢးဘၣ်, ဟးဝဲလၢမုၢ်ခံတၢ်နၤလီၤ အဝဲဟဲတုၤဖဲသ့ၣ်ခီၣ်ထံးဒီးဆၢထၢၣ်ဖဲန့ၣ် ကနံၤထီၣ်သးဒီးသ့ၣ်န့ၣ် ကိးမ့ၢ်ကိး, ကိးမ့ၢ်ကိး, ဖးဟူပိာ်ဒုးပှၤတဘ့ၣ်အဃိန့ၣ် ဖးဟူပိာ်ကိၢ်လူၤဒီးဆ့ၣ်နၤဝဲဒၣ် အဝဲကွၢ်လီၤဝဲဖံ, လီၤတူၢ်သံမ့ၢ်ဝဲနဟးကိးမၤပျုၤဟါဟါ နလဲၤထံၣ်ဒီးနဖိမုၣ်ဖိခွါမနုၤဂၤလီၤဟါ နဟးဃုကိးမၤဂၤလီၤ, ဖံသးကွၢ်ကွၢ်လီၤ ဟၢ, ဟဲ, နဟးဆိၣ်လၢပှၤသးပှၢ်ဟါ ဟၢ, ယဘၣ်ကဲပျၢ်ကဲပျၢ်ကဲဒဲးတမဲာ်ဒ်မ့ၢ်ဝဲလီၤ ဖးဟူပိာ်တဲအီၤဒီးဖံဧၢ, နလၢမုၢ်ခံမုၢ်နၤပှၤကမံတၢ်ဂဲၤတၢ်ဒီးနကိးပာ်သူမၤလဲၤလိာ်န့ၣ် ဟၢ နဟးဃုမတၤတဂၤလဲၣ်, ဒီးနဟးဃုဒီးမတၤတဂၤလီၤ တဲပျးကွၢ်ထံမး, အအ့ သးဟးဃုသးဖိခွါလၢာ်ခိၣ်ဆၢၣ်ခိၣ်လၢာ်မီၢ်တဂၤန့ၣ်, အဝဲဟးဒီးမ့ၢ်လဲၤဒီးဖဲလဲၣ်သ့ၣ်ညါဘၣ်နၤ မ့ၢ်ဟးသူကျိဟးဘါမံ, တတက့ၤလၢလၢဟံၣ်လၢဃီဘၣ်, အဃိန့ၣ်ဒီးသးကိၢ်တၢ်လၢအဂီၢ်ဒီးသးဟးဃုအီၤလီၤ. တဘျီဖးဟူပိာ်ဆိကမိၣ်တၢ်ယၤခီယၤခီ, ပှၤတဘ့ၣ်အပူၤဒီး, တၢ်ပိာ်ခွါမ့ၢ်ဆါသးကနိဝဲန့ၣ် သးဆိကမိၣ်မ့ၢ်အမိၢ်တၢ်တဂၤအံၤဟီဧါ သ့ၣ်ညါဘၣ်နၤ, တဘျီဝဲတဲအီၤဝဲဖံ, ခွါဒီးသုးခံ, အယဲၢ်တမ့ၢ်ဘၣ် မ့ၢ်နဖိခွါယဟဲမ့ၢ်ဆါလၢကျဲလၢလာ်န့ၣ် ယတိပှၤတဂၤနၤ, နတိမတဂၤလီၤ. ယတိဝဲဒၣ်တၢ်ပိာ်ခွါတဂၤန့ၣ်မး ကၠီတဂၤန့ၣ် အဝဲအသီဆ့ကၤန့ၣ် အတၢ်ပျိာ်န့ၣ် သူကၠါန့ၣ် အထဲကဒိန့ၣ်ကၠါန့ၣ် အနီၢ်ဒုးန့ၣ် မဲာ်သးနၤဒ့တဲဒၣ်ကလုၢ်သီၣ်ကၠါန့ၣ်. ဖံသးပှၢ်ကွၢ်ဒီး ဟၢ, ဖံနတိက့ၤအီၤ, ယတိမၢနၤဖံ လၢယဟဲထီၣ်လၢထးခီန့ၣ်. ဖံလံဧၢ မ့ၢ်ကဲန့ၣ်ဒီးမ့ၢ်အလဲၤက့ၤဖျီ သးဖိခွါဂၤန့ၣ်, အီ ဖံနဖိခွါတၢ်တဂၤန့ၣ်လၢ, ယဖိခွါတၢ်ဂၤန့ၣ်လီၤ အလဲၤက့ၤဖျီ. သ့ၣ်ညါဖံ, အထံၣ်အတၢ်လဲၤလီၤလၢလါတဖၣ်န့ၣ်, အီ, မ့ၢ်ကဲန့ၣ် ဆဲးခိၣ်လီၤ ဆဲးခိၣ်လီၤ. ဝဲတဘျီန့ၣ် ဖံသးပှၢ်န့ၣ် လဲၤလီၤဃီဃဲဃီဃဲခံကဒၢလီၤမးနၤ, ပှၤအဝဲန့ၣ် တီၢ်ထီၣ်တၢ်မဲာ်နၤ ကတီၢ်လီၤကဒီးမဲာ်န့ၣ် ကနၣ်ပှၢ်တၢ်ဟဲက့ၤထီၣ်သီၣ်တခါနၤ ဃီဃာဃီဃာဃီဃာနၤ, ဃီဃာဃီဃာဒီး အဝဲကွၢ်လီၤ ထံၣ်ဒီးဖံသးပှၢ်တဂၤလီၤလီၤနၤ. အဝဲထံၣ်ဒီးဖံသးပှၢ်တဂၤလီၤလီၤန့ၣ် ကွၢ်လီၤဝဲဒၣ်တၢ်လီၤဆီလံ, တဘျီညါဒီးအတၢ်မဲာ်မုာ်နါဆၢမဲာ်နံၤနါအ့တအိၣ်လၢၤဘၣ်နၤဧၢ, မဲာ်သးချံနီၣ်မးဂီၤအုကလးထးခိၣ်လီၤကဲမၢယုၢ်ကလးန့ၣ်, အဝဲကွၢ်လီၤဝဲထုးဒီးကျိရီၤ, အဝဲဖံသးပှၢ်န့ၣ်ကွၢ်ဒီး ဟဲ ဖံ နတဲယီၤဖံတဂ့ၤနီၤ, နၤန့ၣ်ဘၣ်ဒီးနဟဲလီၤဖဲတၢ်လီၢ်တၢ်ကျဲဖဲ နမၤသံဖံဖိခွါန့ၣ်ဧါ, နဟဲ, နၤအံၤ နၤအံၤ နၤ နတဲယီၤဖံနီၤ. ဖးအူဖိကွၢ်လီၤ ဟဲဖံ, တဲလံအီၤနၤဘၣ် နဖိခွါန့ၣ်သးတမၤသံဘၣ်. အ့ဟ့ သ့ဝဲလဲၣ်နၤ နမ့ၢ်တမၤသံဘၣ်ဒီး, အသးကိးတုၤယကဘၣ်ဟဲက့ၤဝဲသၢ ဖးအူဖိတဲဖံဧၢ နမၤသံဘၣ်နၤ အတခီနၤဒ့ဃီ ညံမ့ၢ်ညံ ညံမ့ၢ်ညံ ပှၤဖးအူဖိကိးလူၤနၤ အ့ဟ့ နလီၤတူၢ်သံဖံပှၤပှၤဖံ, နမၤဒၣ်အံၤ ပှၤသးတမၤသံဘၣ်ဒီးသးတဲနၤ နတဲလၢသးမၤသံလၢလိၤဘၣ် ယဘၣ်ကၢအုးလၢနၤတဂၤဒ်မ့ၢ်ဘၣ်လီၤ. ဖံသးပှၢ်ကွၢ်ဒီး ဟ့, လီၤ, နကကုာ်ဖဲလဲၣ်ခါလီၤဟီ နတဲဒၣ်သ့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  နကကုာ်ဖဲလဲၣ်မ့ၢ်လဲၣ် ကဲဖံန့ၣ် နကကုာ်လၢကသ့ၣ်ကွဲမ့ၢ်လၢကဆီကွဲလီၤဟီ. အ့ ဖးအူဖိကွၢ်လီၤပဂံၢ်တဒိၣ်တကဲနၤ အ့ဟ့ ဖံသးပှၢ်, ဖံဝါခိၣ် ဖံတူၢ်မဲာ် နသွံၣ်သံတဘၢဘၢန့ၣ်လံ မတၤကကုာ်လၢကသ့ၣ်ကွဲကဆီကွဲ မတၤကကုာ်ပျဲနၤတကနဂၤလီၤ. ဝါဖးအူဖိပဂံၢ်တဒၣ်ပညိၣ်နီၢ်ကျိလံနၤ, ပညိၣ်နီၢ်ကျိဖံသးပှၢ်န့ၣ်နီၤ ဟ့ဟ့ နကျိန့ၣ် နခးမ့ၢ်ပိာ်န့ၣ် ခးခးခးတဟံ ဖံသးပှၢ်အိးလီၤသးနၢပှၢ်ဖဲန့ၣ်, ဖးအူဖိတဆံးဝဲသးနၢပှၢ်ဒီး, ဆံးဝဲလိၤလိၤကန့ၢ်ခိၣ်သးခံကဒိကျိကဘီယူၤပျီန့ၣ်, နကနၣ်ဖးအူဖိန့ၣ် တချုးလၢခးဘၣ်နၤ ဝဲဆိကမိၣ်လၢသးပူၤ, ဖံသးပှၢ်တဂၤဒီး ယခးဝဲခိၣ်ထံပီၣ်လီၤဃံၤထုးသံညီဒံးလၢညါတဂၤန့ၣ်ထံၣ်နၤ, အဝဲပဆိကမိၣ်ဝဲတဘျီဖိ, ဆံးလီၤလိၤလိၤ ဖဲပှၤခိၣ်သးဃံဒီးပှၤခိၣ်သးဃံန့ၣ်နၤ, ဖးအူဖိန့ၣ် အကျိပအိၣ်ဒီးမးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖးအူဖိကျိန့ၣ် ပအိၣ်ဒီးဖဲန့ၣ်တထံၣ်န့ၣ် နဝ့ၢ် ဖံသးပှၢ်ကိးပသူကလုၢ်ပှၢ်ဟုၣ်ဝဲတထံၣ်န့ၣ်, လီၤဃံၤဖဲန့ၣ်နံၣ်ခံရ့တၢ်လီၤသးဖဲန့ၣ် ပျူၤပျူၤလီၤဃံၤတခီခံရ့လၢၤဘၣ်ဖဲန့ၣ် တုၤလၢသ့ၣ်ဖိတကိးခီၣ်ထံးကဲမးဖျဲး ကိးပသူမး, ခီတဲတဲမးဖဲန့ၣ် တဲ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 ဖဲန့ၣ် တအိၣ်တမံၤနံၤ, သံတဘျီဃီနၤ ဘှ့ၣ်ယုၢ်ဘှ့ၣ်ပြံန့ၣ်, တုၤလၢသံလီၤဒီး ပှၤနကနၣ်န့ၣ် နတၢ်တဲဝဲမ့ၢ်ဘၣ်ဃးဖဲန့ၣ် တၢ်လီၢ်တၢ်ခွံၣ်တခိၣ် တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်, ကလံၤန့ၣ်ဟဲအူမးကသု ကသု ကသု ကသုနၤ, မ့မ့ၢ်လၢဖးအူဖိတတ့လီၤကျိချံပှၤသးဃဲဃဲဝံၤန့ၣ် ခီလီၤတၢ်ပူကနူၤ ခီ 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 နကနၣ်တဘျီဖိနၤ တၢ်စံၣ်စီၤတခါန့ၣ်နၤ ဖြီဖြါ ဖြီဖြါ ဖြီဖြါန့ၣ် ဟဲစံၣ်ဘူးထီၣ် ဘူးထီၣ် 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 တုၤဝဲကွၢ်လီၤဝဲဒ် ထံၣ်လၢတၢ်ပိာ်ခွါဂၤန့ၣ်နၤဧၢ, အထံၣ်လၢကၠီတဂၤန့ၣ်နၤ အတၢ်ကဲတုၤကွၢ်လီၤ ဟၢ ဝဲမိၢ် ဟဲ မိၢ် တဲနၤဟးဒီးတဂ့ၤ နဟးထီၣ် တၢ်ပိာ်ခွါတဂၤန့ၣ် ဟီၣ်ဆံပဲနၤအံၤလံ နဟီဒီးဟီ ဟီဒီးဟီတဘျီဖိလီၤဒီး အဝဲကိးလူၤတၢ်ဟဲ ပှၤကညီလၢမၤသံသးမိၢ်တဂၤအံၤဒီး သးက ယကမၤဒၢးမၤသံမၤကုၢ်မၤရီလံနၤ, ကဘၣ်ကဲန့ၣ်ယကုၢ်တနွံကၠိနွံဃါနၤ, အဝဲကွၢ်ဃုကွၢ်ဃုထံၣ်ဝဲကနၤဧၢ, ကွၢ်လၢသ့ၣ်ခံန့ၣ် ဟဲဘူးဒီးလၢသ့ၣ်ခီဒီး ဟ့ နၤန့ၣ်မတၤတဂၤလဲၣ်, နမၤသံယမိၢ်ဘၣ်လဲၣ်ဟါ, နတအိၣ်ကွၢ်လၢယၤတထံၣ်, ဝါ ဖးဟူပိာ်ကွၢ်လီၤ ဟ့ ကၠီ, ယၤလီၤပှၤမၤသံတမိၢ်န့ၣ်, လၢသ့ၣ်ခီဒီးကွၢ်ဒီး အဒီးပုၢ်ဒ့, ဒီးနမၤသံလၢကၠီမိၢ်ခီဘၣ်မတၤလီၤဟါ, ဒီးသ့ၣ်ညါဘၣ်, ကၠီအဝဲဒီးတၢ်နမိၢ်တဂၤဒီးတၢ်ပှၢ်တဲလဲၤလိာ်ကၢ်လဲၤလိာ်, သးတဲအီၤနၤန့ၣ် သးတမၤသံနၤဘၣ်ဒီး အဝဲတဲလၢသးမၤသံတခီနၤဒ့ခီယံာ်ထီၣ်ယံာ်ထီၣ်ဒီးပှၢ် အဝဲကၠီဧၢ နတၢ်ဆီလီၤသူၣ်ဆီလီၤသးဒီးအပျံၤသီၣ်တဲညီက့ၤနၤ အဃိန့ၣ်ဒီး စုတပျၢ်မီၢ်လီၤ စုတပျၢ်မီၢ်လီၤ, စုတပျၢ်မီၢ်ဒီးကျိဝံၤစှၤလီၤ. ပှၤဖုဒ့ ကၠီဒုး ကတဲလိာ်တဲခိၣ်နၤလီၤ. ပှၤတၢ်လီၢ်တၢ်ကျဲသ့ၣ်တရၢဒုး ပှၤဒူလၢၢ်ခိၣ်ဒုး သးတတူၢ်လိာ်မုာ်ဒ်သိးနၤနီတဂၤဘၣ်. သးပာ်ကဲနၤ ခီဖျိနကဲပှၤဂ့ၤပှၤဝါ, ဘၣ်ဆၣ်နာ်က့တဘျီညါဒုး ကၠီဒုးတပာ်ကဲနၤလၢၤဘၣ်, ကၠီကမၤသံနၤလီၤ. နကဲပှၤဂ့ၤပှၤဝါ ပှၤအၢပှၤသီ ကၠီတသ့ၣ်ညါဘၣ်နၤ, နတၢ်သ့တၢ်ဘၣ်မနုၤလဲၣ် ပျးထီၣ်ထံနၤ, ဝဲတဘျီန့ၣ်တၢ်ပိာ်ခွါတဂၤန့ၣ် အဝဲတဖိဟဲထီၣ်ဝဲသ့ၣ်နၤဧၢ, တၢ်ဖးဟူပိာ်တဆးလီၤတၢ်အူတၢ်ပီလၢသ့ၣ်ခီၣ်ထံးတၢ် အဝဲဟဲထီၣ်တဖိမးသ့ၣ်န့ၣ်ကီ ဝ့ၢ်မဲာ်သးချံဒုး မဲာ်လီၤစဲၤခီလီၤစဲၤနၤဧၢ, ဖးဟူပိာ်ဒုးကွၢ်လီၤ, နဟဲထီၣ်ဒုးနဘျါက့ၤလဲၣ်, ပရူလီၤတၢ်အူတၢ်ပီနံနူ နံနူန့ၣ် လၢပညီၣ်နီၢ်ကျီန့ၣ် ဆိကမိၣ်လၢသး ယခးနၤတထံၣ်နလီၤတဲာ်နဘှံးယုၢ်ကစုဒ်သိးနမိၢ်ထံၣ်နၤ, ဟဲထီၣ်ဝဲတတုၤလၢသ့ၣ်ဖးဖီဒံးဒီး ဖးဟူပိာ်လၢသ့ၣ်ခံန့ၣ် ဆိကမိၣ်တၢ်ဝံၤဒီး အကျိန့ၣ် အနားဝဲက့ၤမးနီၤ ပကတဲယၤလဲၣ်, အဝဲနာ်ဝဲဒီးဆိကမိၣ်ဝဲကန့ၣ်ဝံၤန့ၣ် ခိးဝဲလီၤမးအကျိတထံၣ်န့ၣ်, အကျိဒုးပိာ်လီၤကအၢမးဖဲန့ၣ် ပှၢ်ပူၤဖဲန့ၣ်တထံၣ်လံနၤဧၢ ဒီးတုၤလၢကျိန့ၣ်ပိာ်ထီၣ်ဝဲလီၤကအၢတထံၣ်န့ၣ်, ဝ့ၢ် မ့မ့ၢ်လၢစီၤတ့ဖိတဂၤန့ၣ်ဒုး ဘူးဘူးဒီးခိၣ်တိသးဒီးခိၣ်တိသးလီၤတဲာ်မးခရဖူ, ကအုညါမး ဘှ့ၣ် ဘှ့ၣ်ဝဲပရံန့ၣ်, ဘျီန့ၣ်နကနၣ် သံလံ, ကိးပသူချုးနီထံၣ်လိာ်, ဖးဟူပိာ်ပျၢ်လီၤဝံၤသံဝဲဘျီန့ၣ် နကနၣ်ဘူးဝဲလဲၣ်. ပှၤတဘျီန့ၣ် မ့ၢ်တကံယၤမ့ၢ်ဒုးဝဲအတၢ်လၢခူပူၤပှၢ်ပူၤလၢကီၢ်လၢပှ့ၤလၢမုၢ်ခံမုၢ်နၤန့ၣ် ပှ့ၤတၢ်က့ၤက့ၤရ့က့ၤရ့န့ၣ်, တၢ်တုၤလၢသုသ့ၣ် ပကတဲလဲၣ် ဒီဖိမိၢ်ခံန့ၣ်အသံလီၤဒုး ဘၣ်ဃးလၢပှၢ်တဘ့ၣ်အပူၤဒုး ပှၤဆၣ်ဖိကီၢ်ဖိက့ၤကိးတၢ်န့ၣ် ပှၤပှ့ၤသယုၢ်သညိမးနၤ လီၤဂာ်ဒ်သိးဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် သ့ၣ်ညါဝဲက့ၤနၤဧၢ. ပှၢ်တဘ့ၣ်တဘျီညါဒုးန့ၢ်မး free ဒၣ်လံနီၤ, တၢ်သူၣ်ပျံၤသးဖုးလီၤ ပဂ့ၤမးက့ၤရ့က့ၤန့ၣ်, မ့မ့ၢ်လၢပှၤကၠိၣ်ဟံၣ်လီၤန့ၣ်, လီၤဘှံး လီၤဘှံး လီၤကမူးကမူး လီၤဝဲလၢဟီၣ်ခိၣ်လၢလီၤမူလီၤမၤလၢာ်န့ၣ်, အိၣ်တုၤမုၢ်ဆ့ၣ်ဒီးဖးဟူပိာ်န့ၣ် က့ၤလီၤအီၣ်မ့ၤတိၢ်ပံာ်ဝံၤ လဲၤကဒီးဆူညါလီၤဖးန့ၣ်, ဒီးတၢ်တဲဝဲပှၤ လဲၤဝဲဒၣ်န့ၣ်တနံၤဝံၤတနံၤ, တသီဝံၤတသီနီၤ, ပှၤလဲၤခီဂာ်ဝဲပှၢ်န့ၣ် တဘ့ၣ်မ့ၢ်တဘ့ၣ် တဘ့ၣ်တဘ့ၣ်န့ၣ် ပတတဲလၢညီဘၣ်, ပမ့ၢ်တဲဒီးကထီမကၢလီၤ. လဲၤခီဖျိဝဲတၢ်ကီတၢ်ခဲသ့ၣ်တဖၣ်န့ၣ် ပှၤလဲၤတိဝဲဒၣ်ဘၣ်ဃးလၢတဲပရဲၣ်ပီၤတကးနီၤ ခူကစၢ်ပှၤကစၢ်ဟဲလိာ်တၢ်သးလၢပှၤကူပှၤကညီန့ၣ် မၤဝဲဖးဟူပိာ်တန့ၢ်ဘၣ်. ဒီးလဲၤဝဲတၢ်န့ၣ် ထီၣ်ဘးမးပှၤဃုပှၤကစၢၢ်ဃုလူၤန့ၣ် လၢအကတၢၢ်တလူၤနၤဘၣ် လဲၤခီဖျိဝဲ အကတၢၢ်တလူၤန့ၣ် နကနၣ်ဝဲပှၤလဲၤထီၣ်ဝဲတုၤလၢတၢ်ပျိၢ်ခိၣ်န့ၣ်နီၤ. လဲၤထီၣ်ဝဲတုၤလၢတၢ်ပျိၢ်ခိၣ်တဘျီမနုၤဒီး ပှၤနၢ်ဝဲပိာ်ထီၣ်ဝဲကစၢၢ်ပျိၢ်ခိၣ်န့ၣ် ပိာ်ဒီးပိာ် ပိာ်ဒီးပိာ် ပိာ် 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 ပိာ်ဝဲနကနၣ် ပှၤတဂီၤမုၢ်ထူၣ်လီၤန့ၣ် တိၢ်နီၣ်ဝဲလၢပှၤတဝီတဖျၢၣ်န့ၣ် အဝဲတိၢ်နီၣ်ဝဲလၢပှၤတဝီတဖျၢၣ်န့ၣ် ဟံၣ်ခိၣ်န့ၣ် အိၣ်မးက့ၤနွံဖျၢၣ်ဖဲန့ၣ် ဖးအူပိာ်န့ၣ် ပှၤပလၢၢ်ဘၣ်ဝဲလီၤနၤ ပှၤ တၢ်အူတၢ်ပီဆူၣ်ဒီးက့ၤ ဖးအူပိာ်နာ်က့ ကွၢ် တၢ်လီၢ်တၢ်ကျဲတခါအံၤဒုး တကဲဝဲပှၤကူပှၤကညီလီၢ်ကျဲဘၣ် ဘၣ်ဆၣ်နာ်က့န့ၣ်ဒုး မတၤဒုးအမျိုးလဲၣ်နၤ တသ့ၣ်ညါလီၤတံၢ်ဝဲက့ၤဘၣ်. တဘျီန့ၣ် ဖးအူပိာ်န့ၣ် ပှၤတပျံၤတၢ်ဘၣ် ပှၤတဂၤန့ၣ်ပိာ်ခွါစ့ၢ်စ့ၢ်ဝဲန့ၣ် တၢ်ဆီလၢမုၢ်ဆါခီ ဆီပှၤညီလၢမုၢ်ဆါခီလီၤ. အဝဲလဲၤလီၤလၢတဝီပူၤန့ၣ် လဲၤလီၤလၢတဝီပူၤဒီး ဖးအူပိာ်ကွၢ်ဒီးလီၤတိၢ်လီၤဆီက့ၤ အ့ဟ့နၤ တဝီတဖျၢၣ်ဒုးမ့ၢ်ဘၣ်လဲၣ်နၤ ပှၤကူပှၤကညီဒုးအိၣ်ဒီးမ့ၢ်လံနၤ ဒီးကအိၣ်ကွၢ်ဒီးဖိဒံတနီၤ ဖိသၣ်တနီၤ သူၣ်ပှၢ်တနီၤ သးပှၢ်တနီၤက့ၤသုနၤ အဲၣ်ဒိးအိၣ်မးထဲန့ၣ် တဒိၣ်တပျီၤလဲၣ်လဲၣ်န့ၣ် ပှၤမုၣ်ကနီၤဖိသၣ်ခွါလဲၣ်လဲၣ်ဒုးမ့ၢ်ဘၣ်လဲၣ်နၤ တဘျီန့ၣ် ဖးအူပိာ်ဒုးအီၣ်ဝဲဘၣ်လံ တဝီတဖျၢၣ်ဒုးကဘၣ်မ့ၢ်တဝီပျံၤတဝီဆှၢလီၤ. လဲၤလီၤဝဲတုၤတဝီလီၤဒုး ပှၤခီလီၤခိၣ်လၢတၢ်မဲာ်ညါတဂၤနၤ ဝဲတၢ်ပိာ်ခွါတဂၤန့ၣ် ထီၣ်ယုၢ်ကလာ်အံၤလီၤ. နဟုဒုကၢ်အံၤလီၤ. လဲၤလီၤတုၤလီၤဒုးကွၢ် ဟဲဖျီဖုဒ့ ဖးအူပိာ်ကွၢ်ဒီး ပှၤကိးလၢနတဂၤနၤ လဲၤခီဘၣ်ကျဲဝဲန့ၣ် ဖးအူပိာ်လဲၤဟဲဖျီဒီးကၠီနကိးယၤဟီဧါ ဖုဒ့ ဖုဒ့ ပှၤဘၣ်မဲာ် အိၣ်ခိးတၢ်ဒုးန့ၣ် တၢ်တဘျုးနံၤတဘျုးသီလၢနဟဲတုၤလံမုၢ် အဃိန့ၣ်ဒီးတမံၤဂ့ၤတမံၤဂ့ၤ ကဲ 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 ဟဲထီၣ်အိၣ်ဘှံးအိၣ်သါအီထံကျီ အီခုၣ်အီကဘၣ်သးဒီးထံဒီးနိလၢဒၢးပူၤလံ. တဘျီန့ၣ် ဖးအူပိာ်န့ၣ် အဝဲလဲၤထီၣ်လၢဒၢးပူၤန့ၣ် တုၤလၢလဲၤထီၣ်တုၤလၢပှၤဒၢးပူၤလီၤန့ၣ် ပှၤပပာ်လၢန့ၢ်အထံဖိနိဖိန့ၣ် အဝဲတအီဝဲဘၣ်. တဲဝဲဒီးခွါဧၢနၤ ဒီးမၤလၢထံဖိနိဖိဒီး ပအီခုၣ်အီကဘၣ်သးဝံၤဒီးလၢထးလၢန့ၣ်န့ၣ် အါအီနၤ တအီဘၣ်နၤ အါအီတအီဘၣ်နၤ တပျ့ၤတပျ့ၤတဘျီဝဲလီၤဒီး ပှၤဖးအူပိာ်တဲအီၤကဲ အဝဲကၠီသ့ၣ်နၤ မုၣ်သ့ၣ်ခွါသ့ၣ် သးကဘၣ်လဲၤဆူညါနၤ ခဲကမုၢ်ကဟါန့ၣ်သး တမံၤတမံၤကဒီး မံတ့ၢ်ညီဒီးပှၤဖဲဝံၤလီၤ မံတ့ၢ်တသ့ဘၣ်နၤ တဘျီဘျီန့ၣ် အဝဲတဲဖဲန့ၣ်ခံတသၢဒံးဒီး ပှၤဖးဟူပိာ်န့ၣ်စံၣ်လီၤလဲၤ, ဖးဟူပိာ်စံၣ်လီၤလဲၤန့ၣ် ပှၤပှၤသ့ၣ်တဖၣ်န့ၣ် ပှၤပိာ်ဒီးခံဖဲန့ၣ် ပှၤအိၣ်မးဃိးဂၤခွံဂၤဂၤ 10 ဘျဲၣ်ညါက့ၤ ဒီးပိာ်မုၣ်ဒီးပိာ်ခွါန့ၣ်, ယတၢ်ပိာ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 ်အခံန့ၣ် ဖးဟူပိာ်န့ၣ် ပှၤလၢအကပၤန့ၣ် ဆီၣ်ဒီတဘ့ၣ်ယဲၢ် သးပ့ၤနီၣ်တဲဖုနီၤ အဝဲမၤဒီတဘ့ၣ်ယဲၢ် တၢ်မ့ၢ်သးဒီတဘ့ၣ်န့ၣ်ဒုး တမ့ၢ်ဒီတၢ်အူတၢ်ပီဘၣ် အဝဲမၤဝဲယိယိဖိဒံးလီၤ. အဝဲတဘျီန့ၣ် အဝဲကစၢ်လီၤဝဲအဒီန့ၣ်ဃဲ ဒ်သိးလၢထုးထီၣ်ဝဲကညီဒံးဧါ, တဘျီန့ၣ် ပှၤလဲၤပိာ်ခံဘူးထီၣ်, မူဒီးဖးဟူပိာ်ကွၢ်လီၤလီၤခံ ဟ့, နသုတရၢန့ၣ် နသုဟဲပိာ်မးယခံဘၣ်လဲၣ် ဟါ မုၢ်သ့ၣ်ခွါသ့ၣ် နသုဟဲမၤပလုာ်ဟီနၤဟါ ယတၢ်လဲၤကျဲဆူညါန့ၣ် ဘူးထီၣ်ဘူးလီၤလၢကကတၢၢ်လံဒီးဟါ, နကဘၣ်မၤကတၢၢ်ဆိလၢသုဒ်မ့ၢ်ဘၣ်လီၤဟါ. ဖးဟူပိာ်တဲဒၣ်ဒ်အသုသ့ၣ်အိၣ်တုၤမးပြး, မ့ၢ်န့ၣ်မ့မ့ၢ်လၢ အဒိၣ်ကတၢၢ်တဂၤန့ၣ်သု, ပှၤပိာ်ခွါတဂၤဃီလၢ ပကတဲယၤလဲၣ် ကကဲဝဲတၢ်ခိတၢ်နၢ်တမံၤယၤသု, နတဲအီၤဒီပုၢ်ဒ့, ဒီးနကလဲၤကဒီးဖျဲး နၤတဂၤလၢခံလၢပျၢၤဒီး နဟဲတတုၤ ပှၤဟဲတတုၤနီတဂၤဒီး ဟဲတုၤမးလၢနၤတဂၤမ့ၢ်န့ၣ် ဟဲဃုမတၤလီၤ. ယတၢ်လဲၤတၢ်က့ၤအိၣ် မၤတံာ်တာ်ယၤတဂ့ၤ, ဝဲတဲတကတၢၢ်ဒီး, တၢ်ပိာ်ခွါတဂၤန့ၣ် တဲဝဲ ကဲဒီးဖိသ့ၣ်လံၤသ့ၣ်ဧၢ, မုၢ်သ့ၣ်ခွါသ့ၣ် သုခိးမတၤလီၤ ဝၤလီၤဝၤလီၤ ယူၤထူယူၤတဲာ်ခီၣ်ဒ့တနီၤ စုဒ့တနီၤန့ၣ် ဝဲ နကနၣ်ပှၤသ့ၣ်တဖၣ်န့ၣ် ဟဲလီၤစံၣ်ညါထိၣ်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 န့ၣ်, ဖးဟူပိာ်ဒုးရူလီၤဝဲတၢ်အူတၢ်ပီသၢတိၣ်နၤ နံၤနူၤနီၤနၤနၤ ပှဲၤလီၤဝဲအဒီ အတိၢ်န့ၣ် ထူၣ်ထူၣ်ထူၣ်န့ၣ်, အူလီၤဝဲအဒီန့ၣ် အူဖးအူဖးသၢထံၣ်နၤမ့ၢ် လၢပှၤဟဲတဂၤန့ၣ် အဝဲဆဲးညါသးန့ၣ်မးန့ၣ် ဆိ, ပိာ်ဖးသီၣ်မးထိၣ်, ဘှံးလီၤလီၤမးတဂၤ, တဂၤဒီးပှၤထိၣ်ဝ့ၢ်ပှၤထိၣ်တဘၣ်က့ၤဘၣ်နၤ ဖးဟူပိာ်ဒီး ပှၤဖံးကဒီးက့ၤပှၤတဂၤန့ၣ်, အဝဲဆဲးမးဝဲတထံၣ်တဂၤတထံၣ်တဂၤ ခံထံၣ်သၢထံၣ်န့ၣ် ဆဲးဝဲဘၣ်တဂၤတထံၣ်တဂၤဝ့ၢ်, ဒီးတပျ့ၤတပျ့ၤဖိပှၤသ့ၣ်တဖၣ်န့ၣ် သံလၢာ်ကၠီပိာ်ဖးလီၤမူလီၤမၢ်လၢာ်ကၠီနၤ, ဝ့ၢ်အိၣ်တ့ၢ်အခိၣ်တဂၤဒီး အခိၣ်တဂၤကွၢ်အ့ၣ် ဘၣ်ဒီးပှၤတဂၤဒ်နမ့ၢ်ပှၤကလီကလးဘၣ်လဲၣ် နပလၢၢ်ဘၣ်ဝဲလၢအကၠိဃီဒီး တကဲတၢ်နီတမံၤဒီး ထံၣ်ဖဲလၢကစၢ်ဒံးလီၤပျံၤဒီးလၢ ဖးဟူပိာ်ဝဲစံၣ်ညါထၢ ဟ့ နၤန့ၣ်စံၣ်နီကဲတဂ့ၤနီၤ ဖးဟူပိာ်ညီနဲၣ်ညါမးလၢခီၣ်လံၤခိၣ်န့ၣ်ထါ, စီၤတ့ဖိလီၤဃံညါခရူဖိ, ဖးဟူပိာ်ဟဲနဲၣ်လီၤကိးပဒဒီန့ၣ် ဟ့ နၤအံၤနၤအံၤတဲတထံၣ် နကဲမတၤဒုးအမျိုးလဲၣ်နၤ လၢခူပူၤပှၢ်ပူၤန့ၣ်, တၢ်ကွၢ်ဒီးမဲာ်ဒီပုၢ်ဒ့ဧၢ ဒီးပကဲပှၤကညီအမျိုးယဲၢ်, အလါ နတကဲပှၤကညီအမျိုးဘၣ်နၤအံၤန့ၣ်, ပှၤတၢ်သးလံၣ်အီၤနၤ ဖးဟူပိာ်န့ၣ်နၤ, ဂဲၤလီၤဒီဖဲန့ၣ်တကဲးန့ၣ်ပှ့ၤ အသွံၣ်န့ၣ်ဟဲထီၣ်မးသူသူသူနၤ, တဲဝဲ မၤလၢတဂ့ၤ မၤလၢတဂ့ၤ, ယကတဲဒၣ်ဝဲ ယကတဲဒၣ်ဝဲ, ဘျီန့ၣ်အဝဲထိၣ်ကဲထီၣ်က့ၤသးဒ်န့ၣ် ပှၤကူပှၤကညီနီတဘျီဝဲလီၤ. အတၢ်ကဲထီၣ်မးလၢပှၤတၢ်မုၢ်ဃၢ်တကျါဒၣ် နၤပီတဃာ် တၢ်ကဲထီၣ်လၢပီတဃာ်တကျါန့ၣ်နၤ, သွံၣ်မုၢ်သွံၣ်သံနကွၢ်ဘူးဝဲလဲၣ်, ဖးဟူပိာ်ကွၢ်ဒ်န့ၣ် ဒီးပီတဃာ်ဒီးလိာ်ကဲထီၣ်သးလၢပီတဃာ်ဒီးဝံၤအဒိတၢ်ဂ့ၤ, ကဒီးလိာ်ကဲထီၣ်သးလၢပှၤကူပှၤကညီဟါ နဒုးဘၣ်မၤသံနၤလီၤ. မၤသံယၤတဂ့ၤ ယတအဲၣ်ဒိးသံဒံးဘၣ်. ကဲ မၤသံယၤတဂ့ၤန့ၣ်, မၤသံနၤမ့ၢ်တဂ့ၤဘၣ်န့ၣ် ဆိ, ယတမၤသံနၤဘၣ် ဘၣ်ဆၣ်နာ်က့ ယကသံကွၢ်နၤတၢ်တမံၤ, တဲယၤမ့ၢ်တီဒီး, နတဲယၤမ့ၢ်တတီဘၣ် နမ့ၢ်တဲလံၣ်အီၤယၤဒ်န့ၣ် ဖးဟူပိာ်န့ၣ် သံကွၢ်ဝဲဒၣ်တၢ်မုၢ်ဃၢ်တဒုန့ၣ်, နမ့ၢ်တဲလံၣ်အီၤယၤဒ်နၤဒီး ယကမၤသံနၤတကးဘၣ်ဒီး ယကဟံးန့ၢ်နဝံနကလၤဒီး ယကမၢ နထူၣ်နံၤခီၣ်ညါသးနီၤ တစိၤနသးနွံစိၤနွံဃာ်လီၤ. မၤတဂ့ၤ, မၤတဂ့ၤန့ၣ်တဲ, ကဲ ခဲအံၤန့ၣ် ယၤဒ်ယဘူးထီၣ်ဘူးလီၤလံ, လၢ အဝဲသ့ၣ်ဖးဒိၣ်လၢပှၤဃ့ဖိတဘ့ၣ်န့ၣ် ယကလဲၤလၢသ့ၣ်ဖးဒိၣ်တခိၣ်န့ၣ် ယကလဲၤမၤန့ၢ်လၢၢ်လါဖဲန့ၣ်တဖျၢၣ် အဃိန့ၣ်ဒီးလၢၢ်လါတဖျၢၣ်န့ၣ် အခီၣ်ထံးန့ၣ် မတၤဒုးခီၣ်ဝဲလဲၣ် ကဲ နတဲယၤထံၣ် နမ့ၢ်တဲယၤလၢတၢ်မ့ၢ်တၢ်တီဒီး ယကပျၢ်က့ၤနၤ, နမ့ၢ်တဲလံၣ်တဲလီယၤဒီး နၤဒ်နကဘၣ်ဘျးဒီးယၤတခီ, နဆိကမိၣ်ယၤလၢပှၤကလီကလးတဂ့ၤနီၤ တၢ်မနုၤခီၣ်တၢ်မနုၤခီၣ်န့ၣ် ယသ့ၣ်ညါလီၤ. တဘျီန့ၣ် အဝဲတဲဝဲဖးဟူပိာ်ဒီး သရၣ်ဖးဒိၣ်ဧၢ, နမ့ၢ်သ့ၣ်ညါန့ၣ် နစံးပှၤမၤမလဲၣ်. ယအဲၣ်ဒိးသံကွၢ်နၤ, မ့ၢ်နလံၣ်အီၤတၢ်ယၤ နတဲတၢ်မ့ၢ်တၢ်တီယၤ. တဘျီန့ၣ် အဝဲအၢဒီး မ့ၢ်န့ၣ် ယကတဲပၠးဒၣ်ဝဲနၤ. ဘျီန့ၣ် တၢ်ပီတဃာ်ဒုးနၤဒီးကွၢ်ဒီးမဲာ်ဒီး သရၣ်ဖးဒိၣ်ဧၢ, တၢ်လၢသ့ၣ်တခိၣ်န့ၣ်နၤအခီၣ်ထံးန့ၣ် တၢ်လၢ ပှၤပျံၤဝဲဒိၣ်ကတၢၢ်န့ၣ် တၢ်လၢနပျံၤဒိၣ်ကတၢၢ်န့ၣ် အကဲဝဲဒၣ်ပှၤကညီလၢနပျံၤအီၤတဂၤန့ၣ်လီၤ. တၢ်အိၣ်ခိးဝဲတမံၤန့ၣ် အကဲဝဲပှၤကညီလၢနပျံၤအီၤဒိၣ်ကတၢၢ်တဂၤန့ၣ်လီၤ. အအိၣ်ခိးဝဲဖဲန့ၣ် အဃိန့ၣ်နဆိကမိၣ်ကွၢ် ပှၤကညီလၢနပျံၤအီၤဒိၣ်ကတၢၢ်န့ၣ် အကဲမတၤတဂၤလဲၣ်. အဝဲန့ၣ်န့ၣ်ပှၤတဂၤန့ၣ်လီၤ အအိၣ်ခိးဒီးဖဲန့ၣ်န့ၣ် အဝဲတဲဝဲဝံၤဒီးထိၣ်လီၤမၢ်က့ၤအသးဒီး ထိၣ်လီၤမၢ်က့ၤအသးလီၤဒီး ဖးဟူပိာ်န့ၣ်ပှၤ ကသးမၤဟူးဖး ဟူးဖးနၤ ကသးတဖိတဖိအီၣ်သံအီခွါဖဲန့ၣ် လၢတစဲးဖိတမှဲးဖိက့ၤ တုၤလၢသးခုလီၤတဘျီဒီး ပှၤပာ်ဆူၣ်ထီၣ်သးလံနၤ, လဲၤဝဲလၢကျဲန့ၣ် တဘျီညါလၢတၢ်ကီတၢ်ခဲတၢ်အၢတၢ်သီတၢ်ဝံတၢ်နါသ့ၣ်တဖၣ်န့ၣ် တၢ်သံလၢာ်ညီက့နၤ, အိၣ်တ့ၢ်ကလီၤဘၣ်လဲၤခီဖျိက့ၤဝဲဖဲန့ၣ် ပှၢ်ဖိတဘ့ၣ်န့ၣ်လီၤ, ပှၢ်ဃ့သံတဘ့ၣ်န့ၣ်န့ၣ် တဘျီန့ၣ် အဝဲလဲၤလီၤလဲၤလီၤတုၤလၢပှၢ်တဘ့ၣ်န့ၣ် အလီၢ်ကဝီၤန့ၣ်, တဘျီန့ၣ်န့ၣ် အဝဲဆိကမိၣ်တၢ်ယၤခီယၤခီ, သးတၢ်အိၣ်မူပူၤဒုးတဲပြဲၣ်ပီတဃာ်ဘီၣ်သိၣ်တၢ်ဝဲၤဒုး သးတပျံၤဘၣ်နၤသးအံၤန့ၣ်, သးကဲထီၣ်ပိာ်ခွါစးထီၣ်မံၤလၢ သးကဲထီၣ်ပှၤကညီ သးသ့ၣ်ညါလီၤသးသးလၢသးကဲထီၣ်ပှၤကညီဒုး နဘါလိဖဲလဲၣ်တဒုလဲၣ်လၢဂံၢ်ဆူၣ်ဧါဘါဆူၣ်ဧါ, ထီၣ်မံၤဖဲလဲၣ်တဒုလဲၣ်လၢကိးဂၤပံဧါန့ၣ်, ဘီၣ်သိၣ်ဖဲလဲၣ်တဒုလဲၣ်လၢဆူၣ်ဂၤကိးဂၤန့ၣ် သးတပျံၤဒီး, နဘၣ်လဲၤနၤတၢ်တဲသးလၢသးဘၣ်ပျံၤတမံၤန့ၣ်, ဆိကမိၣ်တၢ်ယၤခီယၤခီ ဟ့ၣ်, ခိၣ်သးဃံကဖီလံနၤဧၢ, အဝဲ ဆိကမိၣ်ဆိကမိၣ်ဒီး အဝဲလဲၤနီၣ်ဘၣ်လၢဖးခ့ယုၢ်အီၤဒီး, မ့ၢ်ဘၣ်လၢတၢ်ဒ်မၤသးသ့ဘၣ်နၤ, သးဖုဖးခ့ယုၢ်ဒုး, တၢ်လၢသးမ့ၢ်ဘၣ်ပျံၤလၢဟီၣ်ခိၣ်ချၢကတၢၢ်ဒုး သးပျံၤလီၤ သးဖုဖးခ့ယုၢ်တဂၤလီၤ, အပှၤတဂၤန့ၣ်ဒုးသးပျံၤ, တဘျီလီၤန့ၣ် မ့မ့ၢ်လၢပကတဲလဲၣ် ဖးခ့ယုၢ်ဟီဒ်န့ၣ် တမ့ၢ်အကစၢ်နီၢ်ကီၢ်ဘၣ်, တၢ်တဲဝဲတၢ်န့ၣ်န့ၣ် တၢ်ကဲဝဲလၢတၢ်သူတၢ်ပိာ်တၢ်ဟဲလိာ်ဒီးသးဒၣ်ဝဲလီၤ. ဖးလၢာ်န့ၣ် ဖးဟူပိာ်န့ၣ် အဝဲဆိကမိၣ်တၢ်ယၤခီယၤခီ အပှၤပျံၤဒ်မ့ၢ်အိၣ်ဒုးအိၣ် ယဖုဖးခ့ယုၢ်တဂၤလီၤ. နကနၣ်ဧၢ ဘၣ်နီတမံၤဘၣ်, ပာ်ဆူၣ်ထီၣ်သးဒီးအဝဲလဲၤလီၤ. အဝဲလဲၤလီၤတထံၣ်န့ၣ် နကနၣ်ဖဲန့ၣ်ပှၢ်ဃ့သံတဘ့ၣ်နၤပူၤဒုး ထိၣ်ကီလံာ်ကီ ထိၣ်ပှ့ၤလံာ်ပှ့ၤနီတဘျီဝဲလဲၣ် တၢ်တမံၤလီၤဂာ်တၢ်သးသမူတအိၣ်ဘၣ်န့ၣ် နဝဲလဲၤ လဲၤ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 ခီဂာ်ကနၣ်ပှၤတၢ်ကဘၣ်လၢမုၢ်ဃ့ၢ်လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် အဝဲလဲၤလီၤဝဲတုၤမးလၢတၢ်လီၢ်တၢ်ကျဲတၢ်လီၢ်လီၢ်ကဝီၤတကဝီၤန့ၣ် ကွၢ်ကၠိလီၤဝဲဒုးဖျါလံ, နသ့ၣ်ဖးဒိၣ်တခိၣ်န့ၣ်ဒုး လီၤလီၤဆီဆီကတၢၢ်လီၤ အတၢ်အိၣ်လၢတၢ်မဲာ်ညါဒုး ပှၤကဘၣ်လဲၤတဒုနၣ်ရံၣ်ကျဲညါ လဲၤဝဲဒုးတန့ၢ်လၢၤဘၣ်. လဲၤဝဲဒုးတန့ၢ်လၢၤဘၣ်လီၤန့ၣ် နဆးလီၤဝဲအလီၢ်အကျဲဒၣ်ဝဲထီၣ်မံဝဲလၢသ့ၣ်ခံန့ၣ် ဝဲဝဲအိၣ်ဘှံးအိၣ်သါလံ, နအီၣ်ဝဲမ့ၢ်တိၢ်ပံာ်ဒီးအတၢ်အိၣ်တ့ၢ်တဘ့ၣ်ဆံးဃီလီၤ, အီၣ်ဝဲလၢာ်, သံဒီးအတၢ်အိၣ်တ့ၢ်တကိးဖိဒၣ်ဝဲအီဝဲလၢာ်, မ့ၢ်လၢဂီၤဂီၤဒုးတအိၣ်လၢၤဘၣ်. တဘျီန့ၣ်အဝဲခီဒၣ်မုၢ်ဟါန့ၣ် မုၢ်ဟါန့ၣ် အဝဲမံ အဝဲမံ မံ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 တၢ်န့ၣ်မ့ၢ်ပှဲၤနၣ်ရံၣ်ပှဲၤနၣ်ဖီကဒီးလဲၣ်နၤလၢ အတၢ်မံမီၢ်အပူၤန့ၣ် အဝဲထံၣ်ဝဲလၢအဖုနၤဧၢ, အဝဲထံၣ်ဝဲလၢအဖုန့ၣ် အတၢ်ဟဲလၢအအိၣ်နၤ အကစၢ်ခီန့ၣ် မံဝဲဖဲန့ၣ်သ့ၣ်တခိၣ်နၤခံနၤ အဖုနၤတၢ်ဟဲလၢအအိၣ်န့ၣ် အဖုဖးခ့ယုၢ်န့ၣ် အဖုဖးခ့ယုၢ်န့ၣ် အတၢ်ဟဲတုၤလၢအအိၣ်လီၤန့ၣ် အတၢ်တဲအီၤ ဖုလံၤ ဖးဟူပိာ် ဖုတဲနလီၤမၢ်ဒၣ်ဟုၣ်ဖုတန့ၢ်ဒၣ်ဖးယံာ်ဖးစၢၤလံ အဃိန့ၣ်ဒီးကဲ တမံၤဂ့ၤတမံၤဂ့ၤ နဖုတကဲဒီးတဲသကိးဒီးနၤတကဲး ဖးဟူပိာ်အဝံအကလၤန့ၣ်နီၣ်ထီၣ်သးလၢခိဒီးတဲသကိးဒီးဖုသးပှၢ်တဲကၠိဝဲလၢသ့ၣ်ဖီလာ်တဂၤသ့ၣ်ခီၣ်ထံးတဂၤန့ၣ် တဘျီန့ၣ်ဒီး ဖးခ့ယုၢ်န့ၣ်တဲအီၤ ဖုလံၤ ဖုတဲနဟဲဝဲလၢ တၢ်လီၢ်တၢ်ကျဲတခါဒီး နကဘၣ်ဒုးဘၣ်ယၤဒီးဖုကၠိဖုမီၤ ဘၣ်ဆၣ်နာ်က့ဒီး ဖုဒုးကတဲလိာ်တဲဃီနၤလီၤ. ဘၣ်ဒီးနတၢ်ဘူၣ်တၢ်ဝံမ့ၢ်တုၤဒုးဘၣ်ဒီးဖုတဲနကသံတ့ၢ်ဖဲပှၢ်တဘ့ၣ်အပူၤလီၤ. ဘၣ်ဆၣ်နာ်က့ဒီး မ့မ့ၢ်လၢနဘူၣ်နတီၢ်ဒၣ်န့ၣ်လၢဖုတဲ နမၤဖုနၢၤလီၤ. တမ့ၢ်ဖုကစၢ်နီၢ်ကီၢ်ဘၣ် အကဲဝဲဖုဘူၣ်ဖုဃာ်လီၤ. ဖုဝံဖုကလၤဖုကၠိဖုဃာ်လၢတၢ်သူတၢ်ပိၤတကပၤ ဘၣ်မနုၤအဃိလဲၣ် ဖုသ့ၣ်ညါလၢနပျံၤဖုအဃိန့ၣ် တၢ်ဖုတဘၣ်ဟဲတဲကျၢၤနၤလီၤ ဆူၣ်အီၤနာ်အီၤခီ နမ့ၢ်ဆူၣ်မ့ၢ်နာ်အီၤန့ၣ် ဖုတဲပာ်ဆူၣ်နသးမ့ၢ်ဆူၣ်န့ၣ် နဂံၢ်ဒ့ဆူၣ်ဒီး နဒုးဖုကနၢၤလီၤ. တဘျီန့ၣ်အကလၤန့ၣ်သူၣ်ခုသးခုဝဲန့ၣ် မ့မ့ၢ်လၢအမိၢ်ပှၢ်တခီဒုးသ့ၣ်ညါနီတမံၤလီၤ မံမီၢ်မံမီၢ်ဒီးတဲသကိးဒီးမ့ၢ်နဘျၣ်ဒီးဖုခ့ယုၢ်န့ၣ်လီၤမးဒီး တဘျီန့ၣ် ဝ့ၢ် န့ၣ်နကနၣ်ပှၤ နမုၢ်ဘူးကဝါဒီးတဘျီန့ၣ် အဝဲနီၣ်ထီၣ်သးလၢခိၣ်န့ၣ် နီၣ်ထီၣ်သးလၢခိၣ်လီၤဒီးထၢမံထၢမးဒီး အ့ဟ့ၣ် မံမီၢ်တၢ်မနၤတခါဒီးလီၤတိၢ်လီၤဆီနၤ ဆိကမိၣ်ထံက့ၤယၤခီ ယၤခီလီၤ ပှၤနီၣ်ဘၣ်ညါဝဲအသးဖျၢၣ်ကီဖျၢၣ်က့ၤ တဘျီန့ၣ် ဟ့ၣ် ဂံၢ်ဆူၣ်ထီၣ်လံနၤ တခွ့လီၤ ဃုအီၣ်ဝဲသ့ၣ်ဒီးလီၤပှၤလၢ်ဒီးဃုဝဲဘၣ်ဘၣ် လဲၤဝဲဒၣ်လဲၤဖဲန့ၣ်ပှၤတုၤလၢဂီၤခီနၣ်ရံၣ် 10 ဘျဲၣ်ဒီး ဂီၤခီနၣ်ရံၣ် 10 ဘျဲၣ် လၢဂီၤခီ 9 နၣ်ရံၣ်ဘျဲၣ် လဲၤဝဲတုၤသ့ၣ်တခိၣ်န့ၣ်ခီၣ်ထံးန့ၣ် လဲၤဝဲတုၤလၢသ့ၣ်တခိၣ်န့ၣ်ခီၣ်ထံးန့ၣ် ကွၢ်လၢအခီၣ်ထံးန့ၣ် အတၢ်ဆံးထီၣ်လၢဖုသးပှၢ်ဂၤနၤ အတၢ်ဃးလၢအချၢန့ၣ် မ့မ့ၢ်လၢဖုသးပှၢ်တဂၤန့ၣ် အကပၤန့ၣ် တၢ်တဲဝဲအိၣ်ဒီးဆဲးဃာ်ဖိဖဲန့ၣ်တဖျၢၣ် အတၢ်အိၣ်ဒီးဆဲးဃာ်ဖိဖဲန့ၣ်တဖျၢၣ်န့ၣ် အပူၤန့ၣ်မ့ၢ်အိၣ်ဒီးထံဖိဖဲန့ၣ်တကပီၤဖိ ဘျီန့ၣ်ဒီးအိၣ်ဒီးတၢ်အီၣ်တၢ်အီမ့ၢ်တိၢ်ပံာ်သ့ၣ်နီၤ ကွဲကၠီကွဲကၠီ ကွဲကဲကွဲကၠီသ့ၣ် ဝဲတၢ်အီၣ်တၢ်အီလၢပှဲၤနၤ ကွၢ်တၢ်ယၤခီ ယၤခီထုးလီၤကျိလၢဖံဘၣ်ခိၣ်နၤ ထုးလီၤကျိလၢဖံဘၣ်ခိၣ်လီၤဒီး ဖးခ့ယုၢ်လၢ တၢ်န့ၣ်ဒၣ်တၢ်ကဲဝဲဖးခ့ယုၢ်လီၤ တၢ်မ့ၢ်သးတမ့ၢ်အကစၢ်နီၢ်ကီၢ်ဘၣ် ဖးခ့ယုၢ်ဂီၤန့ၣ် ပကတဲလၢဖးခ့ယုၢ်ဒီး ဖုလံၤ တလိၣ်နထုးဒီးနကျိချံပှၤသးနကျိတၢ်တကျါန့ၣ်ဘၣ်, ဖုတဲ တမ့ၢ်လၢမၤဖုကန့ၢ်ဘၣ်. အဃိန့ၣ်ဒီး ကဲ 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 ကဲ, ဖုဒုးအိၣ်ခိးလီၤပာ်နခိၣ်ဒီးတၢ်သံဒီးတၢ်မူအကျဲလီၤ. တမံၤဂ့ၤတမံၤဂ့ၤ ဟဲဃီၤဃီၤ, တလိၣ်ဘၣ်ပျံၤဖုဘၣ်. လဲၤဃီၤ, ဖုတဲ ကဲဖုလံ, အိးထီၣ်နဂံၢ်နဘါ, အိးထီၣ်နဂံၢ်နဘါမ့ၢ်ဝံၤဒီး ခးချံးထီၣ်သးလၢဘၣ်ဘၣ်ဒီး နကဘၣ်ဆဲးဒီးဖုလီၤ. မၤဘၣ်ဘၣ်တၢ်ဃုထၢကျဲဒီးအိၣ်ဒီး, အဝဲတဘျီန့ၣ် ဖးဟူပိာ်ကြံးဒီးကြံး ကြံးဒီးကြံး ကြံး အိၣ်ဘှံးအိၣ်သါတဘံၣ်ဖိ, ပှၤမုၢ်ဒုးထူထီၣ်လံ, ကဲဖုလံ, နကတဲာ်ကတီၤသးလံဧါ, ကွၢ်ဝဲဖးခ့ယုၢ်တဂၤဃီလီၤနၤ, ပှၤမ့ၢ်မဲာ်သးနါဒဲအလုၢ်ပှၢ်တၢ်တဲတၢ်ပှၤ, အနၢ်ဖးခ့ယုၢ်တဂၤဃီအဖုန့ၣ်န့ၣ် ခိးသးဃံဆိဝါ ခးသးဃံဆိဝါန့ၣ် တဘျီန့ၣ်ကနၣ်, ဖးဟူပိာ်န့ၣ်ဘ့ၣ်လီၤဝဲကျိချံပှၤသးထၢၣ်ဖိမိၢ်ဖိဝံၤန့ၣ် ခးချံးထီၣ်ဝဲသးလၢဘၣ်ဘၣ်န့ၣ် စးလံနၤ ဒုးလံ, ကနိးကၢလီၤသးန့ၣ်, ကၢတပှၢ်တၢၢ်န့ၣ် ပှၤမ့မ့ၢ်လၢဖးခ့ယုၢ်ဒီးလၢ်ဝဲဒၣ်အလံၤခွါဖးဟူပိာ်န့ၣ် ဝ့ၢ်ကၢဝံၣ်ဝဲထံၣ်န့ၣ် ဘၣ်ဒီးသ့ၣ်ဖိဖဲန့ၣ် လ့ၤမၤတကျိၤ ဝဲဖးခ့ ဖးဟူပိာ်န့ၣ် ကးဃဲလိာ်, ဖးဟူပိာ်ဟဲက့ၤပှၤလၢ်ဖးခ့ယုၢ်မ့ၢ်ဘၣ်ထံၣ်န့ၣ် ခးဆံးခံန့ၣ်တကံၢ်လီၤနၤဝဲနၤ, ဒီးတပျ့ၤမ့ၢ်တပျ့ၤ, တပျ့ၤဒီးတပျ့ၤ ပှၤတပျ့ၤန့ၣ်တ့ၢ်ဒၣ်တၢ်ဆၢကတီၢ်ဖဲန့ၣ် တုၤလၢမုၢ်ဃ့ၢ်လီၤဖဲန့ၣ် 2 နၣ်ရံၣ်တခီန့ၣ် နကနၣ်တဘျီန့ၣ် ကဲတၢ်တဲအီၤဖုလံ တဘျီညါဒီးသူလၢနတၢ်သ့တၢ်ဘၣ်သု, ပှၤမ့မ့ၢ်လၢဖးခ့ယုၢ်န့ၣ် နဝဲထီၣ်အုးထီၣ်ဝဲဒၣ် ပကတဲလၢအဂံၢ်ဖးသူတဘိနၤ, အဂံၢ်ဖးသူတဘျီန့ၣ် အဝဲရူတၢ်အူတၢ်ပီနံနူ နံနူန့ၣ် ရူဒီးဝံၤန့ၣ် ပှၤဝဲဖျ့ဝဲဒၣ်လံၤခွါနၤ ဖျ့အလံၤခွါန့ၣ် လဲၤမၤဆွါ ဆွါနၤ ပှၤလံၤခွါဒုး တၢ်အူတၢ်ပီဒုးအိၣ်က့ၤနၤ ပှၤကသံၣ်ပံကသံၣ်ကျၢၤတခါလီၤနၤ တၢ်တအိၣ်ဘၣ်အဃိန့ၣ် တၢ်ဘၣ်အီၤပှၤက့ၤ အဝဲဖျ့ဝဲလံၤခွါရုၢ်ရုၢ်နၤ လံၤခွါန့ၣ် နချၢဃံအစုဒဲအခီၣ်ဒဲအသွံၣ်လီၤပှီၢ်ယုၢ်ကလးနၤ, တဘျီန့ၣ် ပှၤဝဲန့ၣ်ရူဒီးဝဲတၢ်အူတၢ်ပီနံနူ နံနူ နံနူနာ်က့န့ၣ် ပှၤပှၤဖျ့ဒုးဖျ့တဘၣ်က့ၤဘၣ်နၤ, အဝဲရူဒီးတၢ်အူတၢ်ပီနာ်က့န့ၣ် ပှၤပှၤဖျ့အီၤဘၣ်တထံၣ်ထံၣ် တဘၣ်တထံၣ်ထံၣ် ဘၣ်တထံၣ်န့ၣ် အတၢ်လဲၤလီၤသွဲ သွဲ နာ်က့န့ၣ်ဒီး တပျ့ၤဝဲအထံၣ်အါ ထံၣ်အါန့ၣ်န့ၣ် နဖးခ့ယုၢ်န့ၣ် တၢ်တဲဝဲပှၤ တဒါဝဲဒၣ်ဖးဟူပိာ်န့ၣ် ကွၢ်ဘူၣ်ဝဲန့ၣ်, စုသွံၣ်လီၤ ခီၣ်သွံၣ်လီၤ နါဒ့ခံသွံၣ်လီၤ နၢ်တကါထံသွံၣ်လီၤ ချၢဃံသွံၣ်လီၤ, ဖးဟူပိာ်တူၢ်စိလိာ်, ဖးဟူပိာ်ကွၢ်ဒီး ဟဲဖု, ဖျီနတၢ်သ့တၢ်ဘၣ်အိၣ်ပှဲၤနလါ, ပျၢ်ထီၣ်ဒံးနၤ ယအဲၣ်ဒိးကနိးမၤသးလၢနခ့ယုၢ်တဒုန့ၣ်ထံၣ်, လဲၤပျၢ်လီၤနခ့ယုၢ်ဒုန့ၣ်ထံၣ် တဘျီန့ၣ်ဖုသးပှၢ်န့ၣ်, လဲၤဖုလံ မ့ၢ်ဝဲလဲၣ် နလဲၤထံၣ်ဖုခ့ယုၢ် ဖုတအိၣ်ဒီးခ့ယုၢ်ခ့ဖးဘၣ်, အလါ, နမၤဒီးနနီၣ်တီၢ်တဘိန့ၣ် နဖျ့နာ်က့ယၤ ယသံတန့ၢ်ဘၣ်ယၤ, သွံၣ်လီၤပှီၢ်ယုၢ်ကလါနဆိန့ၣ် တူၢ်စိန့ၣ် မၤမၤလၢခ့ယုၢ်တဒုန့ၣ်ထံၣ် ယကကနိးယၤထံၣ်, တၢ်တမ့ၢ်ဖးခ့ယုၢ်နီၢ်ကီၢ်ဒီး ဖးခ့ယုၢ်အခ့ယုၢ်ဒီးနတလိၣ်ကဲထီၣ်သးသ့ဘၣ် တမ့ၢ်အကစၢ်နီၢ်ကီၢ်ဒီး တဘျီန့ၣ်ဧါ, ခ့ယုၢ်ဒုန့ၣ်တအိၣ်ဘၣ်, မ့ၢ်တအိၣ်ဒု အဝဲဖးဟူပိာ်န့ၣ် ပျံၤလီၤခ့ယုၢ်တဒုန့ၣ်လီၤဒီး နကနၣ်န့ၣ် ဖးဟူပိာ်န့ၣ် တဲတဲ အိၣ်ဃီကဲ အိၣ်ဃီကဲ က့ၤလၢထၢၣ်ပူၤန့ၣ်, က့ၤလၢထၢၣ်ပူၤန့ၣ် ထးအုးဒီးဝဲပစီၤတဘိနၤ, ထးအုးဒီးဝဲပစီၤတဘိန့ၣ် ဘံဝဲလိၤလိၤခဲန့ၣ် စုသးခိၣ်ဒီး ကၠိသးခိၣ်န့ၣ် ရူလီၤတၢ်အူတၢ်ပီဝံၤန့ၣ် အူထီၣ်ဝဲသၢထံၣ်နၤ, တဘျီန့ၣ် အဝဲဆိကမိၣ်တၢ်ချုးဒ်နၤ နာ်ဝဲလၢ ပှၤတဂၤဒီးယလၢ်မ့ၢ်ဘၣ်ခးစဲးခံန့ၣ် ခးလီၤဖျု ယထိမ့ၢ်ဘၣ်အစုန့ၣ် အစုဃာ် ယထိမ့ၢ်ဘၣ်ဟၢဖၢန့ၣ် ဟၢဖၢလီၤကၢ် ဟၢဖၢလီၤလဲၤ ယထိမ့ၢ်ဘၣ်နၢ်တကါထံန့ၣ် နၢ်ပူၤသွံၣ်လီၤ ယထိမ့ၢ်ဘၣ်မဲာ်ချံန့ၣ် မဲာ်ချံတကျ့ ယထိမ့ၢ်ဘၣ်ခီၣ်လုၢ်ခိၣ်န့ၣ် ဟးတသ့လၢၤ. အဝဲဆိကမိၣ်ဝဲဝံၤတလဲၤဃီ ထုးထုးဝဲလၢ်ဝဲဒီးဖုသးပှၢ်ဖးခ့ယုၢ်တဂၤန့ၣ် အလၢ်ထံၣ်ဝံၤဝါဝံၤဝါဝံၤဝါ ပှၤလၢ် ဒီးနဘၣ်ဆဲးဘၣ်တီယံၤနၤဧၢ, ပှၤလၢ်ယၤမးဖးခ့ယုၢ်နၢ်တကါထံၣ်ထါ, ဝ့ၢ်ဖးခ့ယုၢ်ကိးမးဧၢန့ၣ်, ဘံၣ်တၢ်ဖဲန့ၣ်တဆူ, သဲၣ်ဖးတဲထီၣ်ဒံး ထံလီၤနိလီၤ, သွံၣ်လီၤပှီၤယုၢ်ဝဲဒၣ် ဖးခ့ယုၢ်လၢ်ဝဲလၢ် ဖးခ့ယုၢ်ဘၣ်စုန့ၣ်ကၢ်ချီ, ဝ့ၢ်ဖးခ့ယုၢ်ကိးပသူလၢ်ဝဲနၢ်တကါထံၣ်ထါထါ, လၢ်ဝဲအခးစ့ခံန့ၣ် ခးလီၤဖျုယၤ, တပျ့ၤမ့ၢ်တပျ့ၤ တပျ့ၤတပျ့ၤ ပှၤဖးဟူပိာ်န့ၣ် ထိဒီးထိ ထိဒီးထိ ထိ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 တဘျီဖိန့ၣ်န့ၣ်, မ့မ့ၢ်လၢဖးခ့ယုၢ်န့ၣ် လီၤဃံမးဖျိဖု, အု အု အု, ကိးဝဲဖဲန့ၣ် အု အု သၢထံၣ်ဒီး လီၤတီၢ်ဖဲန့ၣ်ဒီးသံ, တုၤလၢသံလီၤဒီး ပှၤဖးခ့ယုၢ်န့ၣ်လီၤမၢ်နၤ ဖးခ့ယုၢ်န့ၣ်လီၤမၢ်လီၤဒီး ဖးဟူပိာ်ကွၢ်လီၤ တၢ်နတကဲယဖု, ယပျံၤတၢ်ဒိၣ်ကတၢၢ်ဒီးယဖုဒီး နတဆူၣ်ဒ်သိးယဖုဒီး ယပျံၤနၤဝဲလဲၣ်နၤ. အဝဲကွၢ်, တၢ်ဒၣ်ပသံမး ယချၢဃံတဘၢဘၢညါဒီး အဂံၢ်တဘိယကဟံးညီတၢ်ဒံးနၤ အဂံၢ်တဘိနၤတၢ်လီၤတဲာ်ဖဲန့ၣ်, ဂံၢ်တဘိန့ၣ်ဂံၢ်သူနၤ, ဘံဘူဒီးဃဲးဃဲးဆွံလီၤဝဲလၢထၢၣ်ပူၤန့ၣ် တဘျီန့ၣ် ပှၤနကနၣ်ဖးဟူပိာ်န့ၣ် ထီၣ်မၤမူဝဲသ့ၣ်တခိၣ်န့ၣ်လံနၤဧၢ, အဝဲန့ၣ်ထီၣ်မၤမူမၤမူဒီးထီၣ်ဝဲတုၤနၤ တဲဝဲလၢထီၣ်ဝဲတုၤလီၤဒီးကွၢ်လၢသ့ၣ်တြၢ်ကဆိးန့ၣ် ပှၤထံၣ်မးလၢာ်ဖဲန့ၣ်တဖျၢၣ်နၤ လါကျံကျါအတၢ်တဒိၣ်ဘၣ် တၢ်တဲဝဲ ကနဲဝဲစုမုၢ်ကျၢၢ် တရံးကနဲဝဲလီၤလ့ချံဖဲတဖျၢၣ်ယါန့ၣ် ကွၢ် ဟ့ၣ်ဒီးလၢာ်တဖျၢၣ်တဘၣ်တဝံတဘၣ်တကၠီၣ်လဲၣ်. အဝဲလဲၤဂီၤဖီၣ်န့ၢ်ဝဲဆီ လၢဖီၣ်ထီၣ်ဝဲလၢာ်တဖျၢၣ်ဃီတထံၣ်န့ၣ် နမ့ၢ်ဘၣ်ဃးလၢပကတဲလၢအချၢဃံလၢတၢ်ဖျဲးတၢ်လၢဂ့ၢ်ကျါန့ၣ် အဖံအညၣ်က့ၤကဲဘူးသးဘျါလၢာ်ကၠီနၤ, ဝ့ၢ်ကွၢ်လီၤဝဲတထံၣ်န့ၣ် လၢာ်တဖျၢၣ်ဒုးလၢာ်သူလၢာ်ဖိနီၢ်ကီၢ်နၤ, ဝဲယချၢဃံဒုး ဘျါလၢာ်ကၠီ, အဝဲဖီၣ်န့ၢ်ဝဲဆ့ကၤခီၣ်ထံးဖဲန့ၣ်တက့ၢ်, ဘံဃာ်ဝဲဃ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 ဲလံာ်ထီၣ်ဝဲလၢကိာ်ဘိလိၤ ပာ်လီၤဝဲလၢဆ့ကၤဖးလၢ်, တဘျီန့ၣ် ပမ့ၢ်တဲလၢအဖုၣ်န့ၣ် ဝံထီၣ်က့ၤဝဲအကျိအဝါအထၢအမီၤန့ၣ် တချုးလၢဟဲက့ၤန့ၣ်ဒီး ကလီၤလီၤဝဲသ့ၣ်တခိၣ်န့ၣ်သၢထံၣ်, ကလီၤလီၤဝဲသ့ၣ်တခိၣ်န့ၣ်သၢလီၤန့ၣ်န့ၣ် ဖးဟူပိာ်န့ၣ်တူၢ်ဘၣ်ဝဲ, တဘျီညါဒုး ပှၤသးတူၢ်ဘၣ်ဒုး သးတူၢ်ဘၣ်လၢသးဂံၢ်သးဘါဒုးဆူၣ်ထီၣ်နီၢ်ကီၢ်နၤ, တဘျီလီၤန့ၣ်ဒီး ကစၢ်ဒုးသူၣ်ခုသးခုန့ၣ် ကၠီၣ်ထီၣ်က့ၤဝဲအထၢအမီၤအကျိအဝါဒီး အဝဲဟဲက့ၤဝဲဒၣ်န့ၣ်လီၤ. နီၢ်ကဲနီၢ်ဒီပုၢ်ဒီဝဲၢ်သ့ၣ် နီၢ်ပှၤဒိကနၣ်တၢ်ဖိသ့ၣ်တဖၣ် ဖးဟူပိာ် ဖးဟူပိာ် အတၢ်လဲၤကျဲ အဝဲဒၣ်သရၣ်ဖးဒိၣ်ဖးခ့ယုၢ်အလံၤခွါဖးဟူပိာ် အကူး 50 အံၤန့ၣ် ကတၢၢ်ဝဲဒၣ်ဖဲဖဲလီၤ. နီၢ်အဃိန့ၣ်နီၢ် တချုးလၢပကမၤကတၢၢ်ဒံးဘၣ်န့ၣ်ဒီး ယအဲၣ်ဒိးတဲဆၢပတစဲးဖိ, ပှၤမ့ၢ်သံကွၢ်ဖုယါ သရၣ်ဖးဒိၣ်ဖးခ့ယုၢ်ဂၤန့ၣ် အဝဲသံလံဘၣ်လဲၣ်နီၢ်, အဝဲအနီၢ်ကီၢ်န့ၣ်န့ၣ် ယကတဲဆၢပတစဲးဖိ ယကိးသးလၢပှၤတနီၤနီၤဝဲ နၢ်တပၢၢ်ဝဲတစဲးဘၣ်. တၢ်တဂၤန့ၣ်တကဲဝဲဖးခ့ယုၢ်ဘၣ်, အကဲဝဲဖးခ့ယုၢ်အဒုလၢ်ကၤလီၤ. ဘၣ်မနုၤအဃိလဲၣ် သ့ၣ်တခိၣ်န့ၣ် ကတဲဝဲဒၣ်တၢ်သူတၢ်ပိၤကန့ၣ်သုနီၢ် အဲၣ်ဒိးသ့ၣ်ညါဝဲဖးဟူပိာ်န့ၣ်မ့ၢ် အတၢ်စူၢ်တၢ်နာ်ဘၣ်ဃးလၢတၢ်အူတၢ်ပီအကၠိန့ၣ်မ့ၢ်ကနၢၤဆံးအါလဲၣ် ကဆူၣ်ဆံးအါလဲၣ်. ပှၤကညီတၢ်ဟီၣ်ခိၣ်ချၢတပျံၤဝဲနီတဂၤ ပျံၤဝဲအဖုတဂၤန့ၣ်, အဝဲလၢညါဖးခ့ယုၢ်န့ၣ် မၤကဲထီၣ်သးလၢခ့ယုၢ်ဖးဒိၣ်ဒီဒုန့ၣ် အဝဲထံၣ်ဝဲန့ၣ်မၤသးအါ, အကလၤန့ၣ်ဃ့မးတစဲးဖိနီၢ် အဃိန့ၣ် အဝဲပျံၤဝဲအဖုဖးခ့ယုၢ်တဒုန့ၣ် ပျံၤဝဲခ့ယုၢ်တဒုန့ၣ်လီၤ. အဃိန့ၣ်ဒီး ဖးခ့ယုၢ်အဒုလၢ်ကၤတခါန့ၣ် တၢ်ဝံတၢ်နါ တၢ်ကူအတၢ်ကစၢ် တၢ်သူတၢ်ပိၤဟံးန့ၢ်အတၢ်နာ်က့န့ၣ် ဖးလၢာ်တပျံၤဝဲန့ၣ် ဖးလၢာ်မၤဝဲနၢၤ. အဃိန့ၣ်နီၢ်ကဲနီၢ်ဒီပုၢ်ဒီဝဲၢ်သ့ၣ်နီၢ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးယဆၢလၢတၢ်ကူး 50 တကူးဒီး သုကနၣ်ဒီးကမုာ်တစဲးဖိတမှဲဖိက့, ဒီးပကအိၣ်ခိးကနၣ်က့ၤလၢ 50 တကူးနီၢ် တၢ်ကူး 50 တကူးဒီးကမၤဝဲသးယါလဲၣ်န့ၣ်နီၢ် ပကအိၣ်ခိးဒိကနၣ်ဒီးလၢမ့ၢ်နွံထီၣ်ဧါ လၢနွံကတၢၢ်ဧါဒီး ပတသ့ၣ်ညါဘၣ် ပတဲလီၤတံၢ်တဘၣ်ဘၣ်. အဃိန့ၣ်ဒီးတကတီၢ်အံၤန့ၣ်ဒီး တဲန့ၢ်နသုပူဖိန့ၣ် မ့ၢ်လီၤတိၢ်လီၤတဲာ်, မ့ၢ်လီၤဖျဲးလီၤဟိ မ့ၢ်ကမူၤကမၣ်တလၢကၠီပှၤပူၤဒီးဝံသးစူၤနီၢ် မ်နသုကပျၢ်လီၤဘၣ်တၢ်ဂံၢ်စၢ်ဘါစၢ်ကိးဒံနီၢ်ဂၤဒဲးတက့ၢ်. ဒီးနီၢ်လၢဂီၤကဒီးတဘျီဒီး ယကတဲပၠးန့ၢ်ကဒီးသုလၢ မိၤဆိအသီတဖျၢၣ်, မိၤဆိတဖျၢၣ်ဒီး အကဲဝဲအိၣ်လၢဆဲးလီၤ အိၣ်လၢအကူာ်လီၤ. ယကတဲဆိန့ၢ်နသုလၢ မိၤဆိအကူာ်တၢတၢတကူာ်အံၤ မိၤဆိတကူာ်န့ၣ်န့ၣ် အကဲဝဲဘၣ်တၢ်ကိးမံၤကိးသးလၢဖါတခံၣ်, ဖုတခံၣ် ဖုတခံၣ်, အကဲဝဲမိၤဆိလၢအလီၤနံၤက့ၤ လီၤအ့န့က့ၤ ဘှံးဘှါက့ၤ အီသံးမုၣ်က့ၤနီၢ် တၢ်အမံၤလၢဖုတခံၣ်ဒီးဖုတခံၣ်လီၤ. အဃိန့ၣ်ဒီး ပကခိးဒိကနၣ်ဟ့ၣ်ဂံၢ်ဘါသကိးဆၢနီၢ်, ဒီးမ့ၢ်ဘၣ်ဃးကဒီးလၢဖုဖုထံဝၤဒီး အဝဲကတဲလီၤန့ၢ်နသုတၢ်လ့ပျၢၤဒီးကဘၣ်အိၣ်ခိးဒီးနီၢ် တသီဖိခံသီဖိ, ကတဲန့ၢ်နသုမိၤဆိတဖျၢၣ်က့ၤနီၢ် ဘၣ်ဃးဒီးဘီၣ်သိၣ်ဝံနါဒီးဖးတိၢ်တဲာ်, ဒီးမ်နသုကလဲၤဟ့ၣ်ဂံၢ်ဘါစ့ၢ်ကီးန့ၣ်တက့ၢ်. ဒီးမ့ၢ်ဒၣ်ပတၢ်ဆၢကတီၢ်ဒ်လဲၣ်ဝဲလံ မ်နသုကမၤန့ၢ်အီၤကဲပူၤဒုၣ်ပူၤဒါ ဒီးစံးဘျုးဘၣ်နသုကိးဂၤဒဲး လၢနသုကနၣ်တၢ်တဲဒီးဟ့ၣ်ဂံၢ်ဘါနီၢ် မ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤနီၢ်.